တၢ်အိၣ်ဖှိၣ်ဖိ ပဘၣ်နၢ်ပၢၢ်တၢ်အိၣ်ဖှိၣ်ဖိနီၤ. တၢ်လၢတၢ်အိၣ်ဖှိၣ်ဖိစံးတၢ်န့ၣ်လၢ အိၣ်အီၤယဲၢ်ကလုာ်စ့ၢ်ကီးလီၤ. အဝဲန့ၣ်တၢ်အိၣ်ဖှိၣ်န့ၣ်မ့ၢ်ကပတဲဒၣ် တၢ်လၢတၢ်အိၣ်ဖှိၣ်ဖိ ပကနၢ်ပၢၢ်ဒ်လဲၣ်. အခဲအံၤယမ့ၢ်တၢ်အိၣ်ဖှိၣ်ဖိလၢထံဂၢၢ်ဒံးတၢ်အိၣ်ဖှိၣ်, အခီပညီန့ၣ် ယမ့ၢ်လၢထံဖ့လီၤ, မ့ၢ်ဒၣ်ယမိၢ်တၢ်အိၣ်ဖှိၣ်လီၤ. အဝဲ တနီၤနီၤဒီး ကအိၣ်လၢဘ့းသ့လး ကအိၣ်လၢ စ့ဝါ အဝဲသ့ၣ်ဟဲပာ်မ့ၢ်ဖဲ လၢတၢ်အိၣ်သး လၢတၢ်ဖံးတၢ်မၤ မ့တမ့ၢ်လၢ ကဟဲဟံးန့ၢ်အမါဖဲအဃိသတးဒီး အဝဲသ့ၣ်ဆီတလဲသးဒ်န့ၣ်အိၣ်အီၤနီၤ, ကဲထီၣ်တၢ်အိၣ်ဖှိၣ်ဖိ, ဒီးအဂၤတမံၤဒ် မ့ၢ်ဒၣ်မၤတံၤမၤသကိးလီၤ. အဝဲသ့ၣ်အတၢ်အိၣ်ဖှိၣ်ဒုး သးပ့ၤနီၣ်တသ့ဘၣ်, မ့ၢ်အိၣ်လၢတၢ်လီၢ်အယံၤဘၣ်ဆၣ် ကျဲးစၢးလဲၤက့ၤဝဲဒၣ်, မၤဝဲဒ်န့ၣ် ဘၣ်ဆၣ်ဒီးပထံၣ်ဘၣ်လၢ တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် စ့ၢ်ကီး လၢလံာ်စီဆှံပူၤန့ၣ် ပာ်ဖျါဝဲဒၣ်အိၣ်ဝဲဒၣ်ယဲၢ်မံၤန့ၣ်လီၤ. အခီၣ်ထံးတမံၤန့ၣ် ကိးဝဲဒၣ်လၢ believer ပှၤစူၢ်က့ၤနာ်က့ၤ, ပှၤလၢအစူၢ်က့ၤနာ်က့ၤတၢ်န့ၣ်လီၤ. နီၢ်နီၢ်လၢအမံၤလီၤဘၣ်နီၤ, ပှၤကိးဝဲဒၣ်လၢ believer, ပယီၤတဲဒၣ် ယုံကြည်သူ ဘၣ်နီၤ. မ့မ့ၢ်ပပှၤကညီဒ်ပကတဲဒၣ်လၢပှၤလၢအစူၢ်က့ၤနာ်က့ၤတၢ်န့ၣ်, တၢ်လၢပဝဲပမံၤန့ၣ်အိၣ် ဒ်သိးပမိၢ်ပပၢ်ဟ့ၣ်အီၤ လံာ်စီဆှံဘၣ်ဆၣ်ဟ့ၣ်ဝဲ ပမံၤပှၤခရံာ်ဖိသ့ၣ်တဖၣ် ပမံၤအိၣ်ဝဲဒၣ်ယဲၢ်ကလုာ်, ဘၣ်တဘျီပလဲၤဆူ ပသံၣ်န့ၣ် သဝီဖိတဖျၢၣ် အဝဲသ့ၣ်ကွဲပှၤပလဲၤ, ဖိသၣ်မုၣ်ဖိတဂၤ တၢ်ဝံတၢ်မုာ်မးလီၤ. ယသံကွၢ်နမံၤဒ်လဲၣ်, ပှၤကိးနမံၤဒ်လဲၣ်. အဝဲကွၢ်ဒီးယမဲာ်တဲဒၣ်, တၢ်မံၤလၢနီၢ်အီၣ်ရ့ၣ်ဒူလီၤ တဲဒၣ်. ယတနၢ်ဟူဘၣ်ပှၤမံၤလၢနီၢ်အီၣ်ရ့ၣ်ဒူနီတဘျီဘၣ်. ဒီးယတဲနသ့ၣ်ညါခီပညီဧါ, သ့ၣ်ညါဘၣ်, ယမိၢ်ကိးယၤလၢနီၢ်အီၣ်ရ့ၣ်ဒူဒီး ခဲမ့ၢ်လၢနီၢ်အီၣ်ရ့ၣ်ဒူ, ပှၤမံၤဒ်သးန့ၣ်မ့ၢ်နၢ်ဟူဘၣ်, နၢ်ဟူနီတဘျီဘၣ်. တၢ်လၢပှၤအမံၤန့ၣ်မ့ၢ်တၢ်လၢအကါဒိၣ်မးနီၤ, အခီပညီန့ၣ် တၢ်လၢပှၤပမံၤန့ၣ် ပဘၣ်ပာ်လုၢ်ပာ်ပှ့ၤအီၤ, ခဲပထံၣ်ဘၣ်လၢ လံာ်စီဆှံပူၤပာ်ဝဲဒၣ် ပှၤလၢအစူၢ်က့ၤနာ်က့ၤတၢ်, ပဝဲပမ့ၢ်ပှၤလၢအစူၢ်က့ၤနာ်က့ၤတၢ်အဃိသတးဒီး တၢ်အိၣ်ဖှိၣ်ဖိစံးတၢ်န့ၣ် ကဘၣ်အိၣ်ဒီးတၢ်စူၢ်တၢ်နာ်, ဘၣ်အိၣ်ဒီးတၢ်စူၢ်တၢ်နာ်, ပဘၣ်နာ်တၢ်, ပလဲၤဆူယူဒၤ သရၣ်တဂၤန့ၣ် ပလဲၤဆူ ပှၤမၤဝဲဒၣ်အံသၣ်အပျီနီၤ, တထံၣ်ပူၤဒီးထံၣ်ဘၣ်သ့အံသၣ်ဖးဒိၣ်က့ၤ, ဒီးပှၤကွၢ်ဒီးလီၤကမၢကမၣ်လီၤ, နကွၢ်ဆူန့ၣ်အဝါ, ဒီးပှၤတဲဒၣ်လၢအံသၣ်ဝဲန့ၣ် ပှၤဖီဒီးပှၤအီၣ်လၢကီၢ်အမဲရကၤလီၤ, ဒီး snow မံလီၤဘၣ်ဆၣ် ပှၤစိာ်ကါလီၤ, ဘၣ်ဆၣ်ဒီးအံသၣ်တလၢာ်ဒီး အံသၣ် သရၣ်တဂၤန့ၣ် လဲၤစိာ်ဒီးအ camera ဒီးမနုၤမတၤဘၣ်အတၢ်မၤအါ, ကွၢ်ဝဲအံသၣ်တနာ်ဝဲ, လဲၤဒါလီၤအသးဒီးလံာ်ကွၢ်ဝဲ, အတၢ်ဟီသဲးဝဲ ဟဲက့ၤအံသၣ်တခါဟီလိာ်ကွီၢ်လီၤ အံသၣ်လီၤ, ဒီးပှၤတဲဒၣ်လၢအံသၣ်ဒီးတနာ်ဒီးဘၣ်တၢ်မၤ, ဟဲက့ၤတုၤလၢ မီထိၣ်ပှၤထံတအိၣ်နီတစဲး ကစၢ်ကဘၣ်အိၣ်ဝဲဒၣ်, ကဘၣ်အိၣ်လီၤအသးန့ၣ် တူၢ်ဘၣ်တၢ်ဖီၣ်ကတုၤလၢဟဲက့ၤတုၤလၢစီၤဒရ့ ဒီးပကွၢ်ဟီၣ်ကဆိလီၤ, ဒီးပဟဲက့ၤတဲ, ဒီးသရၣ်ဆဲန့ၣ်တဲဒၣ် ပှၤတဂၤအံၤန့ၣ် နဆိနၤ ပှၤကလီကလး, တမ့ၢ်ခဲတဘျီဘၣ်, လၢညါတဘျီနၤအံၤ လဲၤသကိးတၢ်ဒီးပှၤတဂၤ လဲၤဆူပှၢ်ကျါ, တုၤလဲၤလၢပှၢ်ကျါန့ၣ်ထံၣ်ဝဲဒၣ် ပှၤအ့ၣ်တခါ ဃ့ထီ, ပှၤတခါဃ့ထီကွၢ်ဝဲဒၣ်, ဒီးပှၤတဲဟံးတၢ်တခါပှၤအ့ၣ်နၤ, အဝဲဒၣ်တမ့ၢ်ကမ့ၢ်ဘၣ်, ဘၣ်မနုၤအဃိသတးလဲၣ်, တၢ်ယံၤထဲန့ၣ် မ့ၢ်တၢ်တဟဲအ့ၣ်ဆါဖဲအံၤ, အဝဲတၢ်ဆိကမိၣ်, တၢ်ယံၤလၢဝ့ၢ်ပူၤအိၣ်လၢပှၢ်ကျါဧါ, တၢ်ခါမ့ၢ်တၢ်ဝဲလဲၣ်, ဒီးသရၣ်တဂၤ, အတၢ်တဲ ပှၤတဲဒၣ်ပှၤအ့ၣ်န့ၣ်နးမး, အဝဲတနာ်ဘၣ်, နီၢ်ခံန့ၣ်ကွၢ်ကွၢ်ဒီးထၢလီၤကွၢ်, အိၣ်ကွၢ်, နီၢ်ကီၢ်လီၤနၤ ပှၤအ့ၣ်န့ၣ်, အတၢ်တဲ, ဒီးပှၤတဂၤ, အတၢ်တကဆၢ ပှၤတဂၤ, တၢ်အံၤဖးအံၤယဲမ့ၢ်မ့ၢ် ဟဲမၤလီၤတၢ်ဖဲအံၤဘၣ်ဘၣ်ဘၣ်, မၤကွၢ်ဒီးလီၤတံၢ်, ပှၤထံလိာ်ဘၣ်ဒီး အဝဲဒၣ်ဟဲအတၢ်မံနီၤ, တၢ်ဒ်န့ၣ်, ဘၣ်ဆၣ်ဒီး မ့မ့ၢ်ပဝဲဒ်ပှၤစူၢ်က့ၤနာ်က့ၤတၢ်ခီပညီဒ်န့ၣ် ပဘၣ်နာ်, စီၤသိမါ, အဝဲမ့ၢ်ပလၢၢ်ဘၣ်ဝဲမးတဲဝဲလၢတၢ်နာ် ဘၣ်ဆၣ်ကစၢ်ခရံာ်တဲဒ်လဲၣ်, နပလၢၢ်ဘၣ်ယၤအဃိသတးနနာ် ဘၣ်ဆၣ်ပှၤလၢအတထံၣ်ဒီးမ့ၢ်နာ်တၢ်န့ၣ်မ့ၢ်ဝဲဒၣ်တၢ်ဆိၣ်ဂ့ၤ လၢတၢ်န့ၣ်အဃိသတးဒီး အခီၣ်ထံးတမံၤတဲဒၣ် believer တဲဒၣ်ပှၤစူၢ်က့ၤနာ်က့ၤ, ဒီးခံမံၤတမံၤန့ၣ် တၢ်လၢတၢ်အိၣ်ဖှိၣ်ဖိစံးတၢ်န့ၣ်, တၢ်အိၣ်ဖှိၣ်ဖိစံးတၢ်န့ၣ် မ့ၢ်ဝဲဒၣ်ပှၤကိးဒံး, အဝဲဒၣ် desire မ့ၢ်ဝဲဒၣ်အပျဲၢ်အဘီၣ်န့ၣ်, တဲဒၣ်လၢအပျဲၢ်အဘီၣ် မ့ၢ်ကစီဒီ, ဝဲဒၣ်ပမ့ၢ် disciple, မ့ၢ်ကစီဒီ, ပမ့ၢ်အပျဲၢ်အဘီၣ်, တၢ်လၢပမ့ၢ်အပျဲၢ်အဘီၣ်န့ၣ် အခီပညီပသရၣ်သမါအိၣ်ဧါ. ပသရၣ်သမါဘၣ်အိၣ်ဘၣ် ပကဲထီၣ်အပျဲၢ်အဘီၣ်, ပအဲၣ်ဒိးကဲအပျဲၢ်အပျဲၢ်ဘၣ်ဆၣ် ပသရၣ်မ့ၢ်တအိၣ်န့ၣ် ပတကဲထီၣ်အပျဲၢ်ဘၣ်. ပသရၣ်အမ့ၢ်မတၤလဲၣ်. ပသရၣ်အမ့ၢ်ဒၣ်ကစၢ်ယ့ၣ်ၡူးခရံာ်လီၤ. လၢတၢ်န့ၣ်အဃိသတးဒီး လံာ်စီဆှံပူၤန့ၣ် ပှၤတဲဒၣ်လၢတၢ်အိၣ်ဖှိၣ်ဖိန့ၣ် ပမ့ၢ်ပှၤလၢအစူၢ်က့ၤနာ်က့ၤတၢ်, ပမ့ၢ်ဝဲဒၣ်အပျဲၢ်အဘီၣ်. ပတဲလီၤပသး နၤနမ့ၢ်အပျဲၢ်အဘီၣ်, ပမ့ၢ်မတၤအပျဲၢ်အဘီၣ်လဲၣ်. ပမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အပျဲၢ်အဘီၣ်လီၤ. တဘျီဘျီပတဲ အဝဲပမ့ၢ် သရၣ်ဒိၣ်အပျဲၢ်လီၤ ပတဲဒ်န့ၣ်. ဘၣ်ဆၣ်နီၢ်နီၢ်တခီဒ် သရၣ်ဒိၣ်ဘၣ်ဆၣ်အသရၣ်အိၣ်မူဒါ မ့ၢ်ဒၣ်ကစၢ်ခရံာ်. လၢတၢ်န့ၣ်အဃိသတးပဘၣ်တဲဒၣ် disciple မ့ၢ်ဝဲဒၣ် သရၣ် အပျဲၢ်အဘီၣ်သ့ၣ်တဖၣ်, ဒီးတၢ်လၢအပျဲၢ်အဘီၣ်န့ၣ် ကဘၣ်အိၣ်လၢ မတၤအတၢ်သိၣ်တၢ်သီလဲၣ်. လၢအသရၣ်တၢ်သိၣ်တၢ်သီ, အသရၣ်မ့ၢ်တဲအီၤဒ်အံၤန့ၣ် ကဘၣ်မၤ, မ့ၢ်တဲအီၤဒ်န့ၣ်ကဘၣ်မၤ, ပဘၣ်နၢ်ဟူ ဒီးပဘၣ်နာ်ဝဲဒၣ်, တကးဒံးဘၣ် ပဘၣ်ပိာ်ထွဲဝဲဒၣ် ပသရၣ်အခံ, တၢ်ဝဲန့ၣ်ဒ်မ့ၢ်ဝဲဒၣ်ပမူပဒါလီၤ. လၢတၢ်န့ၣ်အဃိသတးဒီး ပလဲၤ တဘီတဘီန့ၣ် ပတဲဒၣ်လၢခရံာ်ဖိ ခရံာ်ဖိ အခီပညီန့ၣ် ပမ့ၢ်ဝဲဒၣ်မတၤအဖိအလံၤလဲၣ်. ကစၢ်ခရံာ်အဖိအလံၤ. တၢ်လၢကစၢ်ခရံာ်အဖိန့ၣ် ပဘၣ်နၢ်ဟူဝဲဒၣ်, အဝဲဒၣ်ဘၣ်နာ်ဝဲဒၣ်ခရံာ်, ပှၤလၢအနာ်ခရံာ် အဝဲတခါန့ၣ် ပှၤလၢအကဲဝဲဒၣ် ပျဲၢ်လၢသရၣ် ဒီးတခါ အဝဲဒၣ်မ့ၢ်ဝဲဒၣ်အဝဲဖိလၢခရံာ်, လၢတၢ်န့ၣ်အဃိသတး တုၤပတဲဒၣ် ပတဲလၢပမ့ၢ်ဒၣ်ပှၤခရံာ်ဖိန့ၣ် ပဘၣ်သ့ၣ်ညါဝဲဒၣ် ပမ့ၢ် ခရံာ်အဖိသ့ၣ်တဖၣ်, မိၢ်ပၢ်သ့ၣ်တဖၣ်အတၢ်သိၣ်တၢ်သီ ပဘၣ်ပိာ်ထွဲဝဲဒၣ်, ပဘၣ်ပိာ်ထွဲဝဲဒၣ်အဃိသတးဒီး မ့ၢ်တၢ်လၢအကါဒိၣ်, ဒီးသၢဘီတဘီန့ၣ် မ့ၢ်ဝဲဒၣ် brother ဒီပုၢ်ဝဲၢ်သ့ၣ်တဖၣ် အဝဲဒီပုၢ်ဝဲၢ်သ့ၣ်တဖၣ်, ဒီပုၢ်ဝဲၢ်သ့ၣ်တဖၣ်, ဒီး ယဲၢ်ဘီတဘီန့ၣ်မ့ၢ်ဝဲဒၣ် ပှၤစီဆှံသ့ၣ်တဖၣ်, ဒီးတၢ်အိၣ်ဖှိၣ်ဖိစံးတၢ်န့ၣ် လၢလံာ်စီဆှံပူၤန့ၣ် အဝဲပာ်ဖျါလၢယဲၢ်မံၤ, တၢ်အိၣ်ဖှိၣ်ဖိစံးတၢ်န့ၣ် ကဘၣ်မ့ၢ်ပှၤလၢအစူၢ်က့ၤနာ်က့ၤကစၢ်ခရံာ်, ခံမံၤတမံၤကဘၣ်မ့ၢ်ဝဲဒၣ် အပျဲၢ်အဘီၣ်သ့ၣ်တဖၣ်, သၢမံၤတမံၤန့ၣ် ကဘၣ်မ့ၢ်ဝဲဒၣ်အဖိသ့ၣ်တဖၣ်, လွံၢ်ဘီတဘီန့ၣ် ကဘၣ်မ့ၢ်အ brother ကဘၣ်မ့ၢ်ဝဲဒၣ်ဒီပုၢ်ဝဲၢ်. စီၤပီလူးအတၢ်ပာ်ဖျါဝဲဒၣ်လၢ ပဝဲဒၣ်ပမ့ၢ်ဒၣ်ဒီပုၢ်ဝဲၢ်သ့ၣ်တဖၣ်, အဝဲမ့ၢ်ဝဲသရၣ်ဖးဒိၣ်ဘၣ်ဆၣ် အပျဲၢ်သ့ၣ်တဖၣ်န့ၣ် အဝဲတကိးဝဲဒၣ်လၢအပျဲၢ်အဘီၣ်ဘၣ်, တကိးဝဲလၢ ကိးဝဲဒၣ်လၢဒီပုၢ်ဝဲၢ်သ့ၣ်, စ့ၣ်တခါန့ၣ်မ့ၢ်ဝဲပှၤစီဆှံသ့ၣ်တဖၣ်, ပှၤစီဆှံသ့ၣ်တဖၣ်, စီၤပီလူး, စီၤစီလူးဟးမၤတရီတပါဝဲဒၣ်ပှၤစီဆှံသ့ၣ်တဖၣ်, တုၤပကဲထီၣ်ခရံာ်ဖိန့ၣ် ပကဲထီၣ်ပှၤစီဆှံလံ. ယထံၣ်ဘၣ်ယသကိးတဂၤအိၣ်, အဝဲမံၤမ့ၢ်ဝဲဒၣ်စီၤခရံာ် အိၣ်လၢဝ့ၢ်ပသံး, ပှၤတဂၤန့ၣ် စးထီၣ်လၢအအိၣ်ဖျဲၣ်န့ၣ် အဝဲမ့ၢ်ပှၤတဂၤလၢအပာ်ကဆှီတၢ်ဘၣ်. ပတုၤလၢထံချီမးတအိၣ်နီၤ, ပှၤကနၣ်, ဘၣ်ဆၣ်တုၤလၢအသးအိၣ် 40 လၢ ပမၤဟးဂီၤဒီး လၢပှၤပိာ်မုၣ်တဂၤဘၣ် အဝဲအမါအိၣ်, ပကဲအမုၣ်ကီၤလံၢ်အမ့ၢ်တဲဘၣ်, ဘၣ်ဆၣ်ဒီးတုၤထဲန့ၣ်မး အဝဲန့ၣ်တုၤလၢဘၣ်ဟီၣ်ခိၣ်အယၤသး, အမါအံၤလီၤကိးမုၢ်နံၤ, ဟီၣ်ဂီၤလီၤ, လၢတၢ်န့ၣ်အဃိသတးဒီး ပကဲဒၣ်မနုၤလဲၣ် ပှၤစီဆှံ, ပှၤမ့ၢ်ကိးနၤဟဲသရၣ်မုၣ် ပှၤစီဆှံဝဲ ပကနၣ်ပခိၣ်ကဖီလီၤသး, ဘၣ်ပဆိကမိၣ်လၢ ပတၢ်ဂ့ၤတအိၣ်ဘၣ်, ဘၣ်ဆၣ်ဒီး တုၤပကဲထီၣ်ခရံာ်ဖိန့ၣ် လံာ်စီဆှံအတၢ်ပာ်ဖျါတဲဒၣ် ကိးဝဲဒၣ်လၢ ပှၤစီဆှံသ့ၣ်တဖၣ်, ယွၤအပှၤစီဆှံသ့ၣ်တဖၣ်, တၢ်အိၣ်ဖှိၣ်ဖိအတၢ်ကဲထီၣ်အတၢ်အိၣ်သးအိၣ်ဝဲဒ်န့ၣ်, ကဲ, မ့ၢ်ဒၣ်ထဲတၢ်ယဲၢ်မံၤလီၤ. ကဲ, ပမၤဆူမဲာ်ညါ ပမၤသ့ၣ်ညါဒီး နၢ်ပၢၢ်ကစီဒီဘၣ်, မ့ၢ်တနၢ်ပၢၢ်မံၤလီၤ. ပဘၣ်နၢ်ပၢၢ်ဝဲဒၣ် ဖိနၢ်သ့ၣ်တဖၣ်ဘၣ်နၢ်ပၢၢ်တၢ်အိၣ်ဖှိၣ်, နၢ်ပၢၢ်ဝဲဒၣ်တၢ်အိၣ်ဖှိၣ်ဖိလံ. ပတၢ်အိၣ်ဖှိၣ်ဖိန့ၣ်မ့ၢ်ပှၤဒ်လဲၣ်, ပဘၣ်ပာ်လုၢ်ပာ်ပှ့ၤအီၤ, ပတၢ်အိၣ်ဖှိၣ်ဖိစံးတၢ်န့ၣ် မ့ၢ်ဝဲဒၣ်ပှၤလၢအစူၢ်က့ၤနာ်က့ၤကစၢ်ခရံာ်, ဒ်သိးပှၤလီၤ. ခံဘီတဘီန့ၣ် အဝဲသ့ၣ်တဖၣ်မ့ၢ်ပှၤလၢအပျဲၢ်အဘီၣ်သ့ၣ်တဖၣ်, မ့ၢ်ဝဲဒၣ်ပှၤအပျဲၢ်အဘီၣ်သ့ၣ်တဖၣ်, သုနၢ်ဟူဧါ, ခ့ခါဆၢကတီၢ်ခဲအံၤန့ၣ် ပယီၤတဲဒၣ် တၢ်အိၣ်ဖှိၣ်ဖိတံၢ်နီၣ်, အပျဲၢ်အဘီၣ်တံၢ်နီၣ်, true disciple တဲဒၣ်, တဘ့ၣ်ဒီးတစ့ၢ်တဲဒၣ်, ပပျဲၢ်တဂၤဟဲက့ၤလၢထံဂၤကီၢ်ဂၤ တဲဒၣ်သရၣ်အိၣ်လဲၣ်, အခဲအံၤန့ၣ် ပဘၣ်မၤဝဲဒၣ်တၢ်မၤလိမနုၤလဲၣ်, တၢ်အိၣ်ဖှိၣ်ဖိတံၢ်နီၣ် တဘ့ၣ်ဒီးတစ့ၢ်သ့ၣ်နါလိယါမဲာ်, ယတဲ သုမၤတၢ်ခါ ပကဲထီၣ်တဘ့ၣ်ဒီးအတူၢ်လၢအံၤ, အဝဲမ့ၢ်တသိၣ်လိဘၣ် ပကဲထီၣ်တၢ်အိၣ်ဖှိၣ်တဘ့ၣ်ဒီးအတူၢ်, ဘၣ်ဆၣ်ဒီး ခဲဒ် ပတၢ်အိၣ်ဖှိၣ်ဖိကိးဒံကိးဂၤဒဲးန့ၣ် မ့ၢ်အပျဲၢ်အဘီၣ်သ့ၣ်တဖၣ် တကးဒံးဘၣ် အဝဲသ့ၣ်တဖၣ်မ့ၢ်ပှၤခရံာ်ဖိစ့ၢ်ကီး, ခရံာ်အဖိအလံၤ, ဒီးအဝဲသ့ၣ်တဖၣ်မ့ၢ်စ့ၢ်ကီး ပဒီပုၢ်ဝဲၢ်သ့ၣ်တဖၣ်လီၤ. တၢ်အိၣ်သး အကတၢၢ်တခါဒ်မ့ၢ်ဝဲဒၣ်ပှၤလၢအစီဆှံသ့ၣ်တဖၣ်, လၢတၢ်န့ၣ်အဃိသတးဒီး ပမ့ၢ်နၢ်ပၢၢ်အဝဲသ့ၣ်တၢ်အိၣ်သး အဝဲသ့ၣ် ကစၢ်ယွၤအတၢ်ဟ့ၣ်အီၤန့ၣ် ပကနၢ်ပၢၢ်အါထီၣ်, ကဲပလဲၤဆူမဲာ်ညါတခါနီၤ, အဝဲတခါဒ်မ့ၢ်တၢ်တတၢၢ်လီၤ. ဒီးပကပၢဆှၢဝဲဒၣ်တၢ်အိၣ်ဖှိၣ်, အတၢ်ပၢဆှၢတၢ်အိၣ်ဖှိၣ်ဒၣ်ဝဲ, အခီၣ်ထံးတမံၤန့ၣ်ပၢတၢ်, ပၢတၢ်, ပၢဝဲဒၣ်, ပၢတၢ်အိၣ်ဖှိၣ်, ပှၤလၢအပၢတၢ်အိၣ်ဖှိၣ်ခိၣ်နၢ်မ့ၢ်ဒၣ်ပှၤလွံၢ်ဂ့ၤ, ဒီးပၢတၢ်အိၣ်ဖှိၣ်ဒီးခံမံၤတမံၤန့ၣ် ဆှၢတၢ်အိၣ်ဖှိၣ် ပကပၢတၢ်အိၣ်ဖှိၣ်, ဒီးခံမံၤတမံၤန့ၣ်ကမ့ၢ်ဝဲဒၣ် တၢ်ဆှၢတၢ်အိၣ်ဖှိၣ်, တုၤလၢ ပပၢဝဲဒၣ်န့ၣ် ပဘၣ်ပၢဝဲဒၣ်လီၤတံၢ်လီၤဆဲး အခီပညီတၢ်အိၣ်ဖှိၣ်တဖုအံၤန့ၣ် ခိၣ်နၢ်သ့ၣ်တဖၣ်ကပၢအီၤ, တုၤလၢပၢဝဲန့ၣ် ပကပၢလၢမနုၤလဲၣ်, ပကပၢလၢမနုၤလဲၣ် အါတက့ၢ်ဒ်တုၤပပၢတၢ်အိၣ်ဖှိၣ်န့ၣ် ပပၢဝဲဒၣ်လၢ တၢ်အဲၣ်လီၤ, ပဘၣ်ပၢဒၣ်လၢတၢ်အဲၣ်လီၤ, မ့ၢ်ဝဲဒၣ် တၢ်ကရၢကရိလၢသူၣ်တၢ်ကျိၤတၢ်ကျဲ, ဝံၤဒီးခံဘီတဘီန့ၣ် ကပၢဝဲဒၣ်လၢ တၢ်တိာ်, ဒီးသၢဘီတဘီန့ၣ် ကပၢဝဲဒၣ်လၢတၢ်သီ, တၢ်သိၣ်တၢ်သီစံးတၢ်န့ၣ် ပတဲဒၣ်လၢ laws လီၤ. ဘၣ်ဆၣ်ဒီး မ့မ့ၢ်လၢပဝဲ ပှၤခရံာ်ဖိသ့ၣ်တဖၣ် ခိၣ်နၢ်သ့ၣ်တဖၣ် ပၢတၢ်အိၣ်ဖှိၣ်ပၢလၢမနုၤလဲၣ်. တနီၤနီၤဒ်ပၢလၢ တၢ်စုဆူၣ်ခီၣ်တခါအိၣ်လီၤ. ဝဲယတၢ်အိၣ်ဖှိၣ်သရၣ် တဲပျးဒ် အဝဲပၢပတၢ်အိၣ်ဖှိၣ် ခးကၠၢ်ကၠၢ်, ဒ်သိးနဘါယွၤမ့ၢ်ဝံၤန့ၣ် နမံၤဟဲဘါယွၤန့ၣ် အဝဲကွဲးလီၤဃာ်ဝဲဒၣ် နမံၤ, မ့ၢ်ဒၣ်သရၣ်မုၣ်အမံၤ မ့ၢ်ဒၣ်အမံၤပှၤကွဲး လၢပှၤလဲၤအီၤဆ့ၣ်နီၤန့ၣ် ပဘၣ်ဟဲစိာ်ဒီးပဘၣ်ကွဲးဃာ်ပမံၤ, ပမံၤဟဲဘါယွၤပဘၣ်ဆ့ၣ်နီၤဖဲန့ၣ်လီၤ. အဂၤနၤဆ့ၣ်နီၤတအဲၣ်ဘၣ်. အဝဲလၢညါန့ၣ်မ့ၢ်ပှၤလၢအစီၣ်စုကဝဲၤအဃိသတးဒီး ပဘၣ်ပျံၤအီၤလီၤ. အဝဲအတၢ်အိၣ်ဖှိၣ်လီၤလၢ ဒီးတၢ်အိၣ်ဖှိၣ်သရၣ်တအိၣ်အါအါဘၣ်မး, အိၣ်ဒၣ်အဝဲတဂၤဒီး နကဟးကိးလၢဖဲန့ၣ်ခါဒီး သရၣ်သမါလၢဆှါ ပကဟးကိးပှၤဂၤကိးတဘူၣ်, အဝဲအိၣ်ဒၣ်အဝဲအါ, အဝဲကွဲးဃာ်နမံၤ, အခီပညီမ့ၢ် သးပှၢ်ယ့, သးပှၢ်ယ့အမံၤ, မံၤဟဲဘါယွၤဘၣ်ဆ့ၣ်နီၤဖဲလီၤ, အဂၤတဆ့ၣ်နီၤ, ဘၣ်မနုၤအဝဲကွၢ်ဒီးတၢ်ဖီခိၣ်န့ၣ် မံၤမ့ၢ်တၢ် absent န့ၣ်သ့ၣ်ညါဝဲခဲလၢာ်ခဲဆ့, အဃိသတး အဝဲကွၢ်ဝဲဒီး ဝဲပဘၣ်ပျံၤအီၤ, ပမံၤဟဲဘါယွၤပဘၣ်ဆ့ၣ်နီၤဖဲလီၤ, နဟဲဆ့ၣ်နီၤဖဲန့ၣ်တဘျီန့ၣ် နမံၤ absent နမံၤတဟဲန့ၣ် အဝဲသ့ၣ်ညါလံ, သရၣ်မုၣ်န့ၣ်တဟဲဘၣ်နီၤ, မၤဒီးတနွံ သရၣ်မုၣ်အလီၢ်တဟဲဘၣ်, တဟဲဘၣ်, သၢနွံတနွံ အဝဲပာ်သူၣ်ပာ်သး, လီၤဆ့ၣ်နီၤတခါ လီၤဟိသၢဘျီလံ, အဝဲ ပှၤဘါယွၤမံၤလဲၤဆူသရၣ်မုၣ်ဟံၣ်လီၤ, လဲၤဆူလၢဟံၣ်ဒီး ကွၢ်ဝဲ အိ သရၣ်မုၣ်ဆိးက့, အိ အဝဲ ဘၣ်မနုၤလၢတတဲယၤလဲၣ် နဆိးက့န့ၣ် တဘျီအဝဲ လဲၤကိးဝဲကသံၣ်သရၣ် ဟဲမၤဝဲ, ဟဲပှ့ၤဝဲကသံၣ်ဖီၣ်ဖိတၢ်ဖိ, မ့ၢ်အတၢ်ကူစါယါဘျါ, မံၤအၢသီန့ၣ် ဆှၢဆူတၢ်ဆါဟံၣ်, မ့တမ့ၢ် အိၣ်ဆူၣ်အိၣ်ချ့ဘၣ်ဆၣ်လီၤဒိဝဲ သရၣ်မုၣ် တၢ်အီၣ်တအိၣ်, လီၤဒိတအီၣ်ဘၣ်တအိၣ်ဘၣ်လီၤ, အမဲာ်သးညၣ်, ဖိလံၤသ့ၣ်တဖၣ်ဟီၣ်, အဝဲကွၢ်ဘၣ်, ဘၣ်မနုၤတဟဲတဲယၤလဲၣ်, အဝဲက့ၤဆဲဟံၣ် က့ၤဟံးလီၤအဃု, ဟဲဟ့ၣ်လီၤဝဲ ဖီဒီးနဖိနလံၤ, ဟဲစိာ်ဝဲ, မၤဝဲလၢလၢပှဲၤပှဲၤ, ဘၣ်ဆၣ်နအိၣ်ဆူၣ်အိၣ်ချ့ဒီး နတဆိးက့ဘၣ်, ဝံၤဒီးတၢ်အီၣ်လၢအိၣ်ကစၢ်ဒီး နတဟဲဘါယွၤဘၣ်, အဝဲလၤဝဲမဲာ် ဒဲဝဲမဲာ်လီၤ, ဘၣ်မနုၤတဟဲဘါယွၤလဲၣ် ဒဲဝဲမဲာ်ဘီဒၣ်, ပှၤဘၣ်တူၢ်မဲာ်တၢ်နသရၣ် နဘၣ်တူၢ်လၢ သရၣ် ကွၢ်မဲာ်သရၣ်, တဲန့ၣ် ခဲတနွံနမ့ၢ်တဟဲ အၢန့ၢ်တၢ်ဝဲအံၤ, နမ့ၢ်တဟဲခဲတနွံ ကဲလီၤထံဘီလၢ ပဘၣ်ဟဲဘါယွၤဘၣ်. လၢတၢ်န့ၣ်အဃိသတး နီၢ်နီၢ်ပတဲာ်ဒီးဟဲဘါယွၤဘၣ်နၤ ပဘၣ်သနာ်က့န့ၣ် ပဘၣ်ဟဲဘါယွၤ. ဝဲပတၢ်အိၣ်ဖှိၣ်န့ၣ် ပှၤနာ်လိၤစံးန့ၣ် ပှၤလၢအတဒဲ သရၣ်တဒဲဝဲမဲာ်တအိၣ်နီတဂၤ လၢတၢ်န့ၣ်အဃိသတးဒီး တမ့ၢ်လၢတၢ်အဲၣ်ဘၣ်မး, အဝဲအီၤတအဲၣ်ဘၣ် အဝဲန့ၣ်ပတအဲၣ်ဘၣ်. ဘၣ်ဆၣ်ဒီး မ့ၢ်လၢအဝဲ ပပျံၤအီၤသးပဘၣ်ဟဲဘါယွၤ. အခဲအံၤ ပသးဝံၣ်တၢ်ဘၣ် ခွါယဲၢ်န့ၣ် ပှၤသးဝံၣ်တၢ် ဟဲထီၣ် သးဝံၣ်တၢ်, နဘၣ်ကၠီဂာ်လၢမုၢ်ဃုနံၤ, မုၢ်မးနဘၣ်ဟဲဘီနဘၣ်သးဝံၣ်တၢ်, နသးဝံၣ်တၢ်မ့ၢ်ယံာ်အဝဲကွၢ်ကွၢ်နၤဒီး ပဘၣ်ပျံၤအီၤ ပတၢ်ကမူၤကမၣ် ကမူၤကမၣ်တဂ့ၤ, ကနဲနၤ ဒီးပဘၣ် ပှၤလၢန့ၣ်တၢ်အိၣ်ဖှိၣ်အိၣ်ဒ်န့ၣ် ကဝီၤတၢ်အိၣ်ဖှိၣ်မ့ၢ်အိၣ်ဒ်န့ၣ် လၢဝဲပအိၣ်ပှၤ ပှၤဒိ volleyball ဘၣ်, ပှၤမ့ၢ်ဒိ volleyball စ့ၢ် အဝဲပှ့ၤဒံးဘၣ်ဆ့ကၤ uniform ကဲကဲနးနး တကးဒံးဘၣ်အဝဲ ဟ့ၣ်ဒီးပှၤဆီညၣ်မနုၤတၢ် မၤလၢာ်စ့ယါကၠီ, ကိးဒံးဘၣ်သရၣ် ပဘၣ်မၤ training ဝံၤဒီးလဲၤပိာ်, ကဘၣ်မၤန့ၢ်ပထမ, မ့ၢ်န့ၢ်ဒုတိယ ဟဲကတီၢ်ဝဲ, ဒီးအဝဲန့ၣ်ပပျံၤအီၤလီၤယံာ်ဘျီန့ၣ် ပဘၣ်ကျဲးစၢးကဲကဲနးနး, ပှၤမ့ၢ်စ့ၢ်ကီးခိၣ်ဖးဘၣ်အဝဲ, အဝဲအသးမ့ၢ်ပာ်လီၤလၢ လံာ်စီဆှံကပၤ ပာ်လၢလံာ်စီဆှံကပၤလီၤ, အတၢ်လံာ်စီဆှံဒၣ်ခိၣ်ဖးဒ်သိးသိး, ပာ်လီၤ ပှၤမ့ၢ်ဟဲတဂၤ တၢ်ဝဲယတၢ်အိၣ်ဖှိၣ်ဖိ အဝဲသ့ၣ်လဲၤပိာ် volleyball န့ၢ်ပထမဝဲ, မ့မ့ၢ်ဒုတိယဝဲတဂၤ, နလဲၤရူလံာ်စီဆှံ နဘၣ်ရူမုၢ်မုၢ်နီၢ်နီၢ်လီၤ, နဘၣ်မၤန့ၢ်ပထမလီၤ, နမၤန့ၢ်ဒုတိယတန့ၢ်ဘၣ်. အဝဲနမ့ၢ်န့ၢ်ဒုတိယ အဝဲခိးနၤလၢကၠိမဲာ်ညါ ပှၤဟဲက့ၤနုာ်ဒီးတီၢ်ဝဲ, တၢ်နာ်အီၤ တတီၢ်ဝဲကညီကညီဘၣ်တီၢ်ဝဲ ဖးကၠါပပျံၤ, ပဘၣ်လဲၤသးဝံၣ်တၢ် ပဘၣ်န့ၢ်ပထမ, ပလဲၤရူလံာ်စီဆှံဘၣ်န့ၢ်ပထမ, ပိာ် volleyball ဘၣ်န့ၢ်ပထမ, လၢခံ ပမၤတကဲဘၣ်, ပမၤ ပဘၣ်အံၤလၢပကဆူၣ်ဘၣ်, ပလဲၤဒၣ်န့ၣ် ပမ့ၢ်ထံၣ်ပှၤလၢအစံၣ်ညီၣ်ကွီၢ်န့ၣ် ပဟ့ၣ်ဂၤတၢ်ဟ့ၣ်လံညါ, နနီၢ်ဘၣ်နီၤ, နသ့ၣ်နီၣ်ယၤ, တၢ်ဟ့ၣ်အီၤ အဝဲဒီးစံၣ်ညီၣ်ကွီၢ်န့ၣ်ဟးဂီၤ, ကဲထီၣ်တၢ် ပတၢ်ကဲထီၣ်တၢ်န့ၣ် ဘၣ်ဆၣ်ပပျံၤအီၤ, တဝဲဒၣ် နဆိၣ်လၢ ပအဲၣ်ဧါ, ပသရၣ်န့ၣ်, နန့ၣ် ပပျံၤအီၤ, သရၣ်သုတန့ၢ်ဒီတဘျီ, ဘၣ်မနုၤပပျံၤအီၤအံၤဘၣ်, ဘၣ်ဆၣ်ဒီး ကစၢ်ယွၤတၢ်ဆိၣ်ဂ့ၤလီၤ, ဘၣ်တနံၤန့ၣ် အဝဲဟးဟးဒီးလဲၤလီၤအူလၢထံပူၤလီၤ, အဝဲဒိၣ်ထီၣ်ထံချီသးကမၤတၢ်မနုၤ, အဝဲလဲၤမၤခိၣ်ဆၣ်ဖဲန့ၣ်ဘၣ် တၢ်အီၣ်ဒီဂၤလီၤ, နကွၢ်တဝီဒီး ဒီဂၤန့ၣ် ထံကိၢ်ဘၣ်တဝီ ကဖုကဖီ မၤတပ့ၢ်ဘၣ်, ပှၤဘၣ်ဒါလီၤဝဲဒၣ် မနုၤလဲၣ်, တကွံလၢ်ဒီး ပှၤဘံလၢတကွံလၢ်ပူၤ ကညီကစၢ်ဘၣ်, ပှၤနၢ်ဟူဟးပသရၣ်ဘၣ်လီၤအူလၢထံချီပူၤဘၣ်, ကဲထီၣ်အသးဒ်အံၤဘၣ်, ကသံၣ်သရၣ်တဲဒၣ်အဝဲန့ၣ် ကဘၣ်ဘံလီၤအဒ်န့ၣ် ဃီၣ်လါလီၤ, ပှၤသးခုအသးအုးဧါ တၢ်လၢမၢအီၤသ့ၣ်မုၢ်ဘၣ်, တၢ်အိၣ်သရၣ် ဘၣ်ဒိဘၣ်ထံးန့ၣ် သးခုအိၣ်လီၤ, ဒ်ဒီးဝါလီၤ, ဝဲန့ၣ်ပသးခုလီၤ ဟါလ့လူယၤ, ကစၢ်ယွၤန့ၣ်ဂ့ၤဝဲလၢပတၢ်အိၣ်ဖှိၣ်ပူၤလီၤ, ဘၣ်မနုၤ ပတူၢ်ဘၣ်တၢ်အါလံဘၣ် အခဲကတူၢ်ပသးပသးခု သရၣ်တဂၤန့ၣ် ကဲထီၣ်သးဒ် မ့ၢ်တၢ်မၤတသးအိၣ် ပှၤသူၣ်ခုသးခုအကိးဂၤဒဲးလီၤ, ဘၣ်ဆၣ်နသးခုလၢအမဲာ်ညါတဘူၣ်ဘၣ်, သးခုတဘူၣ်ဘၣ်, ဘၣ်လဲၤဆူအဂီၢ်န့ၣ် အဝဲအိၣ်လၢတၢ်ဆါခါန့ၣ် ပဘၣ်လဲၤကွၢ်အီၤ, နမ့ၢ်တလဲၤကွၢ်အီၤန့ၣ် ခဲက အဝဲမံဂ့ၤထီၣ်န့ၣ် ပဘၣ်လဲၤကမၤအီၤ, ပဘၣ်လဲၤပျးပမဲာ် ယသကိးရၣ် အခဲဒ့ဆူကံၤသး ပဘျၢထံသကိး အဝဲအမံၤလၢနီၢ်မူရၣ်, မူရၣ်ရၣ်မ့ၢ်လီၤအဲၣ်လီၤကွံဧါ, အဝဲလဲၤတဝီအိၣ်မၤဝဲတဝီအမဲာ်ထံရၣ်လီၤ, ဘၣ်အိၣ်ဘၣ်ကဲထီၣ်သးဒ်လဲၣ်, အဝဲအတၢ်အဲၣ်ဘူၣ် တဝီဃီၣ်သံအမဲာ်ထံရၣ်လီၤ ထဲယကွၢ်ယတၢ်ယအဲၣ်ဒိးဃီၣ်ဘၣ်လီၤ, သရၣ်ဒၣ်ကွၢ်တဝီ မူရၣ်နအဲၣ်ယၤထဲဘၣ် ယတသ့ၣ်ညါဘၣ်နီၤ, ဒီးအဝဲဘၣ်ဃီၣ်ဒ်တၢ်အဲၣ်ဘၣ် မ်ကိဖိလီၤလၢခံမး သရၣ်မ်ကဂဲၤဆၢထၢၣ်လီၤ ကဟဲက့ၤ သရၣ်ဧၢ နဘၣ်အိၣ်ဆူၣ်အိၣ်ချ့နီၤ နတဘၣ်ပာ်တ့ၢ်ပှၤဘၣ်မး အဝဲတဲတဘီဒီး ယသးမၤလီၤဒံး အဝဲတဲအမဲာ်ထံလီၤ, ဘၣ်ဆၣ်နနီၢ်ပာ်မၤသးဘၣ် ပဟဲက့ၤလီၤ, ဝံၤဟဲက့ၤလီၤ တုၤဒၣ်ဃီလီၤ အဝဲအမဲာ်တၢ်န့ၣ်ကပီၤန့ၣ်, အဝဲအသးခု ဘၣ်န့ၣ် ဃီၣ်လါဒီးဝဲအသရၣ်တဂဲၤဆၢထၢၣ်လီၤတံၢ်ဘၣ်တဲ, နသ့ၣ်ညါဧါတဲ, အဝဲတဲ ယတဲဘၣ်မနုၤ, တၢ်န့ၣ်ဝဲကစၢ်ယွၤတီၢ်ဝဲ, အဝဲန့ၣ်မၤနၢၤဝဲအါတက့ၢ်ဝဲဒၣ်ကစၢ်ယွၤတီၢ်ဝဲ, ယတၢ်အံၤ လၢတၢ်သးတပျၢၢ်ဃီန့ၣ် မ့ၢ်တဲ, ဘၣ်ဆၣ်ပတဲဒၣ်ထံန့ၣ် သရၣ်နၢ်ဟူပတသ့ၣ်ညါ, ဘၣ်လၢခံန့ၣ် အိၣ်ဃိးလါတီၢ်ပူၤန့ၣ် ပမၤန့ၢ်ဝဲဒၣ် လၢလၢအံၤလီၤ. ဃိးလါတီၢ်ပူၤ ပသးခုလီၤ ပမ့ၢ်အဲၣ်ဒိးဟဲဘါယွၤဟဲဘါ, မ့ၢ်တအဲၣ်ဒိးဟဲလၢန့ၣ်အီၤလၢ မ့မ့ၢ်အဲၣ်ဒိးလၢဘါပမၤလီၤ. ဃိးလါပှဲၤလီၤမး ပဘၣ်ဟဲက့ၤဘါယွၤ, ဘၣ်မနုၤအဝဲမုၢ်ဟ့ၣ်ထီၣ်အံၤမး, ဟဲယဝဲစ့ၢ်ကီးနကွၢ်အမဲာ်သးဒ်ဝါစီၤကူနံၤလဲၣ်ဒီး ဘၣ်ဆၣ်အဝဲဟဲက့ၤလီၤဝဲ, ကွၢ်လီၤဝဲ ပှၤဘါယွၤကိးဂၤဒဲး ပှၤလီၤပှဲၤ, ဟ့ၣ်အ့ၣ် ယသးခုအီၤ ယမ့ၢ်ဆိးက့ဘၣ်ဆၣ် သုဘါယွၤပှဲၤလီၤနီၤ, ဒီးအဝဲတသ့ၣ်ညါဃိးလါတီၢ်ပူၤန့ၣ်တၢ်လီၤ ပှဲၤ ကိးဂၤဒဲးပဆ့ၣ်နီၤ, အဝဲကွၢ်ကွၢ်, မူရၤနသးဟဲမး, မူရၤနကဟဲထီၣ်, တၢ်မနုၤသရၣ်, ဟဲနၤတဂၤဘၣ်ဟဲ, ကိးဃုာ်ဒီးယၤ ယနၤအံၤဘၣ်ဟဲ, မ့ၢ်တၢ်မနုၤလဲၣ်မး, မူရၤ, ယအိၣ်တဆူၣ်အီၤ နဟဲကွၢ်ယၤမး, ယသးခု ဒီးယစံးဘျုးဘၣ်နၤ, မ့ၢ်အိၣ်ကစၢ်သရၣ်အတၢ်တအိၣ်ဘၣ်, ဘၣ်ဆၣ်မးနီၤ နက့ၤလီၤလၢကျဲနတဲမနုၤလဲၣ် မူရၤသ့ၣ်ညါလံအတၢ်ကမၣ်, လၢဝဲဒၣ် တစံးဆၢလီၤဃီၤ, ဃီၤလၢဝဲဒၣ်အစံၣ်လီၤလဲၣ်အီၤ, မုၢ်ကနီၤဧၢ, မုၢ်ကနီၤဘၣ်ဆၣ်ဒီး ပျံၤပသရၣ်ပတုၤလၢအစံၣ်လီၤလဲၣ်, နဲတဂၤအီၤ သံဘၣ် ယဲဒၣ်က့ၤ ယတဲဒၣ်တသ့ ယဲဒၣ်က့ၤ အမ့ၢ်လၢအဝဲမၤဃုာ်တၢ်ယံၤဘၣ် ယကတဲဘၣ် လၢတၢ်တဖျၢၣ်ဃီမ့ၢ်ဒီး ယတၢ်ကမၣ်အိၣ်ဒၣ်တၢ်ဝဲန့ၣ်လီၤ. ဘၣ်ဆၣ်ဒီးယဲဒၣ်က့ၤ ယစံၣ်လီၤလဲၣ်အီၤ, ပပျံၤအီၤပတုၤလၢပအိၣ်တသ့, ပှၤဝဲ ဟဲသုခံဂၤန့ၣ် ဟးဟး, ထွဲသုတၢ်ယကၠိဘၣ်အၢလဲၣ်, ဘၣ်အၢ, လၢခံတနံၤန့ၣ် ပဘၣ်မၤသးစ့ ပဘၣ်ဟဲဒုးလီၤက့ၤပတၢ်, တၢ်လၢပျၢၤ, သုပျံၤယၤထဲန့ၣ်ညါ, သုတၢ်ဟ့ၣ်ယၤထဲန့ၣ်ညါ, ယတသ့ၣ်ညါဘၣ်တဒၣ်, ယသ့ၣ်ညါလံခဲအံၤမ့ၢ်ဒၣ်လၢ ယတပၢသုလၢတၢ်အဲၣ်ဘၣ်, ယပၢသုလၢတၢ်စုဆူၣ်ခီၣ်တကးအဃိသတး, ယသ့ၣ်ညါလံခဲအံၤဒီး စးထီၣ်ဖဲန့ၣ် အဝဲဆီတလဲသးဘၣ် လီၤဆီလၢသရၣ်တဂၤလၢခံန့ၣ် အဝဲအဲၣ်ပှၤလီၤ, ဒီးကွၢ်ဝဲကဟုကယာ်အီၤဂ့ၤဂ့ၤ, အတဲပှၤလၢတၢ်အဲၣ်အမဲာ်သးလၢ ဒီးလၢအကျိန့ၣ် ယဟးကွံာ်ဝဲဒၣ်, ဟ့ၣ်ဝဲ, သ့ၣ်ညါလၢဟးဝံဒီးကျိတဖၣ် တၢ်အိၣ်ဒီးဟးဝံဒီးကျိတဖၣ်, ဒီးအဝဲကွံာ်အကျိဝဲပတုာ်ဝဲ, ပတုာ်ဝဲအဘျီန့ၣ်, ဘျီဒီး အိၣ်အသၢနံၣ်ဒီး သရၣ်န့ၣ်စူးကွံာ်သး, တုၤအစူးကွံာ်သး ပဟီၣ်နီၢ်ကီၢ်လီၤ တမ့ၢ်ပဘၣ်သး, ဘၣ်ဆၣ်ပဘၣ်ကွၢ်လီၤပသးတဂၤတဂၤမ့ၢ်သုဟီၣ်နီၢ်ကွဲဧါ တလဲၤလဲၤဆူညါပူၤဘၣ်ဆၣ် ပှၤလဲၤတဲန့ၢ်လံ, ပလဲၤတဲန့ၢ်အဂ့ၢ်အကျိၤ ပလဲၤခဲအံၤအိၣ်ဒံးမးနီၤ, ပလီၤကီး လၢအပူၤကွံာ်သၢနံၣ်မ့ၢ်သံန့ၣ် မ့ၢ်တအါမးတဟီၣ်, ပှၤကမၤနီၢ်စါလၢမူပှဲၤဒံးဧါ ပှၤကမၤ concert ဒံးဧါ တဘၣ်, ဘၣ်ဆၣ်ဒီး နၢ်ပၢၢ်ဘၣ် တၢ်လၢတၢ်အဲၣ်တခါမ့ၢ်တၢ်အကါဒိၣ်, တၢ်လၢပတၢ်အိၣ်ဖှိၣ်ဖိန့ၣ် ပဘၣ်ပၢအီၤလၢတၢ်အဲၣ်, ပမ့ၢ်ပၢအီၤလၢတၢ်အဂၤဒီး တမ့ၢ်သံန့ၣ် ပှၤကသးခုအီၤ, သုသးခုတၢ်လဲၤ နကဲဖိစၢၤ ဖိစၢၤတဂၤသံပှၤသးခု, တကဲလီၤဘၣ်, လၢတၢ်ဒိးဃိသတးပာ်သူၣ်ပာ်သး, ဒီးခံဘီတဘီန့ၣ် တဲဝဲဒၣ် အဝဲန့ၣ်ဘၣ်ပၢတၢ်လၢတၢ်တိာ်, ဘၣ်တိာ်ပှၤ, ပဘၣ်တိာ်ပှၤ, တၢ်လၢတၢ်သိၣ်တၢ်သီတခါန့ၣ်မ့ၢ်တၢ်လၢအကါဒိၣ်, ပဘၣ်တိာ်လိတၢ်, တၢ်လၢပပၢတၢ်အိၣ်ဖှိၣ်, အဝဲန့ၣ်န့ၣ် တၢ်တိာ်မ့ၢ်တအိၣ်ဒီး တကဲဘၣ်, လၢတၢ်ဒိးဃိသတးပဘၣ်တိာ်, ဒီးယထံၣ်ဘၣ်လၢပလဲၤဆူ Florida အန့ၣ် ဖိသၣ်တဂၤန့ၣ် အဝဲန့ၣ်ဟဲမၤတၢ်, ဟဲမၤတၢ်န့ၣ် အဝဲန့ၣ် လၢအတၢ်တမူန့ၣ် နကွၢ်လီၤဝဲဃံလၤလီၤ, တၢ်ခဲလၢာ်န့ၣ်ဘၣ်လီၢ်ဘၣ်စးလီၤ. အဝဲယတဲအီၤ, ဟါနၤတဂၤနဟဲတယံာ်ဒံးဘၣ်, ဘၣ်ဆၣ်ဒီးတၢ်ဘၣ်လီၢ်ဘၣ်စးအိၣ်ခဲလၢာ်လီၤ. ခဲအံၤနထီၣ်ဘၣ်ကၠိနကမၤန့ၢ် doctor လီၤ. ဝံၤဒီး တၢ်ခဲလၢာ်န့ၣ် ယကနၣ်လၢတၢ်အိၣ်တၢ်ဆိးမ့ၢ်ဂ့ၤ, တၢ်လဲၤတၢ်က့ၤ အဝဲတဲတမ့ၢ်ဘၣ်တဲ, မ့ၢ်ဒၣ်ယမိၢ်အတၢ်ဆၢက့ၤယၤလီၤ, ယမိၢ်သိၣ်ယၤလီၤ. လၢနမိၢ်သိၣ်နၤလဲၣ်, အမိၢ်န့ၣ် ဒီးတၢ်တစိၤ ပတုၤလၢကစူးကွံာ်သးန့ၣ် တဲဒၣ်အဖိခွါန့ၣ် ထါစံးထီၣ်ပတြၢၤ 37 အဆၢဖိ 5 န့ၣ် ရူၢ်နီၤ, အဝဲန့ၣ် ဒ်မ့ၢ်အရူၢ်အတၢ် လံဘျီန့ၣ် ထါတယုၢ် တၢ် ယွၤအကလုၢ်ကထါတခါအံၤ ကဲထီၣ်ဝဲအ motto, ထါစံးထီၣ်ပတြၢၤ 37 အဆၢဖိ 5 ကဲထီၣ်ဝဲဒၣ်အ motto, ဂီၤခီဒီးအဝဲတၢ်ဝဲန့ၣ် ဟါခီဒီးတၢ်ဝဲန့ၣ် အမိၢ်မ့ၢ်ထံၣ်အမိၢ်မိၢ်တဲဒၣ် ဒီးအဝဲကဲထီၣ်ဝဲဒၣ်တၢ်သိၣ်လၢအဝဲအဂီၢ် ကဲထီၣ်အ motto, အိၣ်မူထွဲဝဲဒၣ်, တမ့ၢ်အါဘၣ် အိၣ်ဒၣ်သၢဆၢလီၤမ့ၢ်နီၤ, တၢ်ဝဲန့ၣ်ကဲထီၣ်ဝဲအ motto ဘီဒီး ပထံၣ်ဘၣ်လၢကဲထီၣ်ပှၤဖျိးစိတဂၤ မ့မ့ၢ်အမါတဂၤအုၣ်အသးဒ်လဲၣ်န့ၣ်, အမါတဂၤန့ၣ် လၢအဖိသၣ်န့ၣ် အပၢ်စူးကွံာ်သး, တဘျီဘၣ်ဒိၣ်ထီၣ်လၢပှၤစုကဆူးကီၢ်ကဆူး တၢ်ကီနၢ်တၢ်ခါ, တၢ်ပၢ်တအိၣ်ဝဲ, ဖဲန့ၣ်အခါကအိၣ်ဒၣ်သၢနံၣ်ဖိလီၤ. တဘျီဒီး အဝဲတသ့ၣ်ထံၣ်ဘူးအပၢ်မုၢ်ဒီး အမိၢ်အမုၣ်ကမဲ အမိၢ်ဒၣ်န့ၣ် ဘၣ်မၤဒီး လဲၤလၢပှၤ ကျါ ဘၣ်ဖံးအီၣ်မၤဘီ အဝဲအသးတမုာ်နီတစဲးဘၣ်. တဘျီဒီး တဘျီလၢနသးကဆ့ fight ဝံၤပှၤ, ပှၤမ့ၢ်တဲအီၤန့ၣ် အဝဲတဲအီၤတုၤ, ဘၣ်ဆၣ်အမိၢ်တဲအီၤ ဝံသးစူၤ, ဝံသးစူၤလီၤ. ကျဲးစၢးနတၢ်ကူၣ်ဘၣ်ကူၣ်သ့, ကျဲးစၢးဝဲဒၣ်နသးသမူဒ်သိးကဒိၣ်ထီၣ်, တနံၤန့ၣ် နမ့ၢ်ကဲထီၣ်ပှၤဖျိးစိတဂၤဂၤန့ၣ် နပၢ်န့ၣ်ကမူထီၣ်. အခဲအံၤနပၢ်သံဒ်န့ၣ်, မ့ၢ်လၢနပၢ်တအိၣ်ဒၣ်ပှၤကွၢ်တလီၤနၤ ပှၤတဲနၤအကလုာ်ကလုာ်ဘၣ်ဆၣ်ဒီး ဒ်သိးနပၢ်ကမူထီၣ်အဂီၢ်န့ၣ် လိၣ်လၢနၤလီၤ. နမ့ၢ်ဖျိးစိတနံၤန့ၣ်ဒီး နကကဲထီၣ်ဝဲဒၣ် နပၢ်ကမူထီၣ်က့ၤလီၤ. တနၢ်ပၢၢ်ဘၣ်, ဘၣ်ဆၣ်ဒ်သိးအမိၢ်တဲသကိးအဝဲမၤတၢ်, လဲၤဒၣ်တဆီတဆီလၢအခဲန့ၣ် ကဲထီၣ်ဝဲဒၣ်, မ့ၢ်ကဲထီၣ်ဝဲဒၣ် professor တဂၤလၢ college ဘၣ်, တုၤကဲထီၣ်လၢ college အဝဲအတၢ် အဝဲမၤဝဲအ subject န့ၣ်မ့ၢ်ဝဲဒၣ် counseling ဘၣ်ဃးဒီးတၢ်ကဟုကယာ်က့ၤ counseling subject ခ့ခါဆၢကတီၢ်ခဲအံၤန့ၣ် counseling အိၣ်လၢပှၤကိးဂၤဒဲး ကီၢ်အမဲရကၤဘၣ်ဆၣ် counseling အိၣ် ပကမၤန့ၢ် stress ဧါ, ပကမၤန့ၢ် မနုၤလဲၣ် worry ဧါ anxiety ဧါ ပကမၤန့ၢ် တၢ်သူၣ်ကိၢ်သးဂီၤအိၣ် မ့မ့ၢ်လၢပထံပကီၢ်ပူၤအါဒံး ပတဲလဲၣ် နဟံၣ်အိၣ်ဘၣ်ဆၣ် ပှၤတမံလၢဟံၣ် ပှၤလဲၤမံလၢပျီပူၤ ဘၣ်မနုၤပှၤဘၣ်လၢဟီၣ်ခိၣ်မံပူၤန့ၣ် ပှၤကဘၣ်ဒိ ဟီၣ်ခိၣ်ဟူးအခဲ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 ဒၣ် နဟံၣ်အီၤအိၣ် နမံမံမ့ၢ်ဟံၣ်ကလီၤပှီၢ်ဒီးဝဲဒီး နခီပှၤလဲၤမံအခီၣ်ထံးကဲထီၣ်တၢ်သူၣ်ကိၢ်သးဂီၤ ကဲလီၤဝဲဒၣ် trauma သ့ၣ်တဖၣ် လၢတၢ်န့ၣ်အဃိသတး အဝဲအတၢ်မၤန့ၣ် ပှၤအဲၣ်ဒိးနၢ်ဟူတၢ်လၢ trauma န့ၣ် ပှၤဘၣ်မၤဒ်လဲၣ်, stress န့ၣ် ပှၤဘၣ်မၤဒ်လဲၣ်, anxiety န့ၣ် ပှၤဘၣ်မၤဒ်လဲၣ်, တဘျီဒီး လၢန့ၣ် ပှၤကွဲအီၤ ဒီးအဝဲဘၣ်ဟးဟ့ၣ်ဝဲတၢ်သိၣ်လိ လဲၤဆူ college သ့ၣ်တဖၣ် လဲၤဆူ ထံကီၢ်အမုၢ်နုာ်တဖၣ် လၢ Texas သ့ၣ်တဖၣ် တဘျီဒီး အဝဲလဲၤတၢ်လီၢ်ကိးပူၤဒဲး အဝဲသ့ၣ်မ့ၢ်ပှၤကချ့ၣ်ဖိသ့ၣ်တဖၣ် တုၤလၢအဝဲလဲၤမၤဝဲပှၤသံကွၢ် ဟဲ နၤန့ၣ်မ့ၢ်သရၣ်မုၣ် နမ့ၢ်မတၤအဖိလဲၣ် ပှၤသံကွၢ် အဝဲတဲ ယမ့ၢ်သရၣ်သရၣ်ဝဲန့ၣ်အဖိလီၤ. ဒီးအဝဲနၢ်ပၢၢ်ဝဲဒၣ် အခဲအံၤန့ၣ် အပၢ်န့ၣ်မူထီၣ်က့ၤ ပှၤသ့ၣ်ညါလၢအဝဲမ့ၢ်အပၢ်တဂၤန့ၣ်ဖိ လၢတၢ်န့ၣ်အဃိသတး ကဲထီၣ်ဝဲဒၣ်အတၢ်မၤလိလၢပဂီၢ်စ့ၢ်ကီး ပၢ်တဂၤဒ်သံဘၣ်ဆၣ် တနံၤန့ၣ်ပၢ်တဂၤက့ၤမူထီၣ် လၢအဖိတဂၤအဃိ အဝဲန့ၣ်ဒ်မ့ၢ်ဝဲဒၣ်တၢ်သိၣ်သ့ၣ်တဖၣ် ပတၢ်အိၣ်ဖှိၣ်ဖိ ပသိၣ်အီၤဒ်လဲၣ်မ့ၢ်နီၤ. မ့ၢ်ကဲအံၤတဲ ပသရၣ်တဂၤ အဝဲအတၢ်သိၣ်ဝဲ ပတုၤလၢခဲအံၤပတသးပ့ၤနီၣ် နမံကဘျၢထံသံကွၢ် နကဟဲဘါယွၤကစီဒီဧါ, တၢ်ဒုးအိၣ်လၢထံကျါ မံဆီၣ်လီၤအူဘၣ်ဒီးပကသံယါလီၤ, ပကတဲ ကဘၣ်ဟဲကစီဒီ ဒီးပဘၣ်မၤပှဲၤအီၤ တၢ်သိၣ်မ့ၢ်နီၤ မ့ၢ်ဝဲဒၣ်တၢ်တခါလၢအကါဒိၣ်လီၤ. လၢန့ၣ်အဃိသတးဒီး တနံၤအံၤပကပာ်သူၣ်ပာ်သး တၢ်လၢတၢ်သိၣ် ပကသိၣ်ဝဲဒၣ် ပဖိပလံၤသ့ၣ်တဖၣ် တၢ်အိၣ်ဖှိၣ်သ့ၣ်တဖၣ် ဒီးသၢမံၤတမံၤန့ၣ်လၢတၢ်အသီ ပပၢတၢ်အိၣ်ဖှိၣ်ဒုး တၢ်အသီလိၣ်ဝဲ, ဘၣ်မနုၤလဲၣ် တဘျီဘျီဒီးပထံၣ်ဘၣ်လၢတၢ်အသီသ့ၣ်တဖၣ်ဟဲပၢၢ်ထီၣ်ဒီး ဒ်သိးတၢ်အိၣ်ဖှိၣ်တနီၤနီၤန့ၣ် တတူၢ်လိာ်ဝဲဒၣ် praise and worship ဘၣ်. Praise and worship န့ၣ်တတူၢ်လိာ်ဘၣ်. တၢ်အိၣ်ဖှိၣ်သရၣ်တဂၤ ယထံၣ်လၢ Malaysia အဝဲတဲဒၣ် သရၣ်ဧၢ, ယဲဒၣ်တၢ်လၢ praise and worship န့ၣ် ယတတူၢ်လိာ်ဘၣ်. ဖိသၣ်ဝဲန့ၣ်လဲၤထီၣ်ဒီးဒ့တၢ်ဒ်န့ၣ် ဒီးဂဲၤကလံၤတၢ်ဒ်န့ၣ် ယတတူၢ်လိာ်ဘၣ်. အဃိသတးအဝဲအိၣ်တၢ်ပျီဂၤ, ပှၤမ့ၢ်ကဘါယွၤမး အဝဲလဲၤနုာ်ဝဲ, ဒီးယကွၢ်တၢ်ခါ တၢ်လၢတၢ်အသီဒ်မ့ၢ်ဟဲပၢၢ်ထီၣ်ဒ်လၢပဘၣ်တူၢ်လိာ်စ့ၢ်ကီးလီၤ. ဒီးပမ့ၢ်တတူၢ်လိာ်န့ၣ် ပှၤလၢအအဲၣ်တၢ်သီအါထီၣ်အါထီၣ်, ဒီးခ့ခါဆၢကတီၢ် သူၣ်ဘီၣ်သးစၢ်သ့ၣ်တဖၣ် တၢ်အိၣ်ဖှိၣ်ဖိသ့ၣ်တဖၣ် သးလီတၢ်အသီအဂီၢ်နီၤ, တၢ်လၢတၢ်ဆီတလဲဒုးအိၣ်သးဒၣ်ထီဘိလီၤ. လၢတၢ်န့ၣ်အဃိသတး ပဘၣ်တူၢ်လိာ်တၢ်လၢအသီအဂီၢ်နီၤ, တနီၤနီၤတၢ်သိၣ်တၢ်သီသ့ၣ်တဖၣ် ပဘၣ်ကွၢ်ဒီး တၢ်မ့ၢ်ဘၣ်ဘျီးဘၣ်ဒါလၢ ပမ့ၢ်ဆိကမိၣ်လၢတၢ်တခါအံၤဂ့ၤလၢ ပတၢ်အိၣ်ဖှိၣ်ဒီးဒုးပဘၣ်တူၢ်လိာ်အီၤလီၤ. တၢ်အသီခဲလၢာ်ဒုးတမ့ၢ်ဘၣ်မး, ဘၣ်ဆၣ်တၢ်အသီသ့ၣ်တဖၣ်ဒ်ပဘၣ်ဆှၢအီၤ, ပပၢပတၢ်အိၣ်ဖှိၣ်လၢတၢ်အသီမးနီၤ, တမ့ၢ်ထဲတၢ်အလီၢ်လံၤဘၣ်, မ့ၢ်တၢ်လၢတၢ်အကါဒိၣ်တခါလီၤ. လၢတၢ်န့ၣ်အဃိသတးဒီး ပကပာ်လုၢ်ပာ်ပှ့ၤအီၤ, ကဲ, ဒီးအကတၢၢ်တခါဒ်ပဘၣ်ဆှၢတၢ်, ဆှၢဝဲတၢ်အိၣ်ဖှိၣ်ဒီး ဆှၢတၢ် ပဆှၢတၢ်အိၣ်ဖှိၣ်, တၢ်လၢတၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် ပကဆှၢဖဲလဲၣ်, ပကဆှၢဖဲလဲၣ်, လီၤလီၤတခီန့ၣ် ပဘၣ်သ့ၣ်ညါလၢ ကဘၣ်န့ၢ်ဝဲဒၣ် သးသမူအသီ, သးသမူအသီ တၢ်ဆီတလဲဒုးကဘၣ်အိၣ်အီၤနီၤ, ဘၣ်မနုၤလဲၣ်, ခိၣ်နၢ်သ့ၣ်တဖၣ် ကဆှၢတၢ်အိၣ်ဖှိၣ်ဖိသ့ၣ်တဖၣ်ဆူသးသမူအသီ, ပတဲဒၣ်လၢ new life နီၤ. အခီပညီန့ၣ် ပမၤအါထီၣ်အဝဲသ့ၣ်တၢ်စူၢ်တၢ်နာ်, အဝဲန့ၣ်ကမ့ၢ်ကဲထီၣ်ဝဲဒၣ်ပှၤခရံာ်ဖိတံၢ်နီၢ်သ့ၣ်တဖၣ် အပျဲၢ်အဘီၣ်တံၢ်နီၢ်သ့ၣ်တဖၣ်သ့အဂီၢ်န့ၣ် တၢ်အိၣ်ဖှိၣ်ဘၣ်ဆၢအီၤ, တၢ်အိၣ်ဖှိၣ်ဘၣ်ဆၢ, အဝဲသ့ၣ်အတၢ်စူၢ်တၢ်နာ်ကအါထီၣ်, တၢ်ပာ်ကဲကစၢ်ယွၤ, တၢ်အဲၣ်ကစၢ်ယွၤကအါထီၣ်အဂီၢ်န့ၣ် မ့ၢ်ဝဲဒၣ် တၢ်အိၣ်ဖှိၣ်ဘၣ်ဆၢအီၤ, တၢ်ခိၣ်နၢ်သ့ၣ်တဖၣ်ဘၣ်ဆၢ, ပဆၢတၢ်အိၣ်ဖှိၣ်လၢတၢ်တမုာ်အသီ ဘၣ်ဆၣ်တဘျီဘျီဒၣ် ပဆၢပှၤအဆင်တပြေလၢအအိၣ်အီၤလီၤ. မ့မ့ၢ် ခိၣ်နၢ်လၢအဂ့ၤသ့ၣ်တဖၣ်န့ၣ် အဝဲသ့ၣ်ဆၢဝဲလီၤ. ပဖးဘၣ်လၢလံာ်စီဆှံပူၤ ဆၢယၤလၢထံဂၢၢ်အနံၤ လၢအီၣ်ဆၣ်လီၢ်လါဟ့, အခီပညီန့ၣ် ပှၤတၢ်အိၣ်ဖှိၣ်ဖိသ့ၣ်တဖၣ် ကဘၣ်မၤန့ၢ်ဝဲဒၣ် တၢ်အီၣ်ဆၣ်လီၢ်လါဟ့ မ့ၢ်ပဘူးတၢ်စ့ၢ်ကီးလီၤ. တၢ်အိၣ်ဖှိၣ်ဖိတဂၤအံၤ မၤအီၣ်ဝဲဒၣ် တဘၣ်ဘျီးဘၣ်ဒါဘၣ်, ပဘၣ်တိစၢၤမၤစၢၤအီၤ, တမ့ၢ်ထဲ သူၣ်ဂ့ၤသးကျိၤဘၣ် လၢအဝဲသ့ၣ်တၢ်အိၣ်သး ပကဘၣ်မၤစၢၤအီၤ, မ့ၢ်ပမူပဒါဘၣ်. တဘျီဘျီဒၣ် ပထံၣ်ဘၣ်လၢတၢ်တိစၢၤမၤစၢၤတအိၣ်ဘၣ်ဝဲဒၣ်, မ့ၢ်တၢ်ကီတၢ်ခဲလၢတၢ်အိၣ်ဖှိၣ်ဖိသ့ၣ်တဖၣ် အတၢ်လီၤဘှံးလီၤဘဲအိၣ် လၢ ဝ့ၢ်တကူၣ်န့ၣ် တၢ်အိၣ်ဖှိၣ်တဖု, တၢ်အိၣ်ဖှိၣ်တဖုန့ၣ် အမံၤန့ၣ် ပှၤကိးဒၣ်လၢ အ့မဲန့ၣ်အတၢ်အိၣ်ဖှိၣ်, အ့မဲန့ၣ်အတၢ်အိၣ်ဖှိၣ်န့ၣ် တချုးပှၤဘါယွၤ 2 နၣ်ရံၣ်န့ၣ် တၢ်အိၣ်ဖှိၣ် အ church န့ၣ် ပှဲၤလံ, ပှဲၤလံဘၣ်. ဘီန့ၣ်ယလဲၤကွၢ် တၢ်အိၣ်ဖှိၣ်တခါအံၤ ဘၣ်မနုၤပှၤဟဲဘါယွၤအါလဲၣ်, တၢ်အိၣ်ဖှိၣ်အဂၤတဒ်န့ၣ်ဘၣ်. ယလဲၤလၢစးဘူးဒီး တၢ်အိၣ်ဖှိၣ်တဂၤန့ၣ် အဝဲဘါယွၤန့ၣ် ဒိဝဲဒၢလၢခံဘျီ, first bell န့ၣ် ပဘၣ်ဟဲနုာ်ခဲလၢာ်, second bell န့ၣ် ပှၤစးထီၣ်ဘါယွၤလံ. ဘၣ်ဆၣ်အဝဲမၤ first bell မး အပှၤလၢလဲၤလုၢ်ထံယၤလီၤ. Second bell န့ၣ် အဝဲန့ၣ်ဖူလီၤသနၢ်ခါကူလီၤကၤလီၤ. အဝဲတဲဒၣ် third bell တအိၣ်လၢၤဘၣ်. ဘၣ်ဆၣ်ဒီး လဲၤဒိအဝဲ third bell တုၤလၢ third bell မး အတၢ်ဟဲဃ့ၢ်လီၤ. အဝဲကွၢ်လၢ သရၣ်န့ၣ်ကွၢ်လၢ ပဲတြီ ဟဲလၢတဂ့ၤ, third bell ထိလံသး, ယဘၣ်ဒံးဘၣ် ဒီးတခီဒီး တပာ်လုၢ်ပာ်ပှ့ၤတၢ်ဆၢကတီၢ်ဘၣ်. ဘၣ်ဆၣ်တၢ်အိၣ်ဖှိၣ်တဖုန့ၣ် တယထံၣ်ဘၣ်, ပှၤကဘါယွၤ 4 နၣ်ရံၣ် ဟါခီ 4 နၣ်ရံၣ်, 10 နၣ်ရံၣ်န့ၣ် တၢ်လီၢ်ပှဲၤလံ. နမ့ၢ်ဟဲစဲၤခံနဘၣ်အိၣ်အတၢ်ကပိာ်ကပၤဖဲလီၤ. ဘၣ်ဆၣ်ပှၤဟဲကိးဂၤဒဲးဘၣ်. မ့ၢ်ယကွၢ်တၢ်အိၣ်ဖှိၣ်သရၣ်လၢကိၣ်လၢသူအီၤလၢ ဒိၣ်တၢ်တဂ့ၤအီၤဘၣ်. ကွၢ်ဒၣ် တလီၢ်လီၤကွံနီတစဲးဘၣ် တၢ်အိၣ်ဖှိၣ်သရၣ်န့ၣ် မ့ၢ်ကၤစ့ကၤလၢအလီၢ်လံၤလီၤ. ဝံၤဒီး ဘၣ်ဆၣ်အဝဲအိၣ်နံၣ်ဒီးဒၣ်ဖဲတခါန့ၣ် လၢ cross တခါန့ၣ် ကပိာ်ကြ့ၢ်ကြ့ၢ် ယဆိအထူန့ၣ်လဲၤကွၢ်အိၣ်အတူၢ်လီၤ. ဘၣ်ဆၣ်ဒီးသရၣ်တဂၤအံၤ ဘၣ်မနုၤပှၤဟဲဘါယွၤထဲအံၤလဲၣ်, ဘၣ်မနုၤပှၤအါထဲလဲၣ်, ယလဲၤကွၢ်တနွံဘၣ်တနွံ, ယနၢ်ပၢၢ်ဘၣ်လၢသရၣ်တဂၤအံၤန့ၣ် အဝဲတိစၢၤမၤစၢၤအပျဲၢ်, အပျဲၢ်ကိးဂၤဒဲးန့ၣ် အဝဲသ့ၣ်ညါဝဲ, သ့ၣ်ညါဝဲ, ဝံၤဒီးအဝဲ တၢ်စံၣ်တဲၤတဲလၢမုၢ် 2 နံၤဒၣ်န့ၣ် အဝဲကတဲာ်ကတီၤဃာ်တၢ်လံ. ဝံၤဒီးမုၢ် 3 နံၤန့ၣ် အဝဲ practice လၢကစံၣ်တဲၤတဲလီၤတၢ်အဂီၢ်လံ. အသရၣ်စၢၤသ့ၣ်တဖၣ်န့ၣ် ဟ့ၣ်ဝဲတၢ်မၤလိ, ဆ့ၣ်နီၤနီတဂၤတဂ့ၤ, ဝဲပဆ့ၣ်နီၤတဘျီပမံခ့ဘၣ်, တဘျီဘျီ ယသရၣ်အိၣ်တဂၤအိၣ်လၢလွဲၢ်ကီၢ်, အဝဲကဘၣ်ဆိၣ်ဂ့ၤပျၢ်တၢ် ထဲတၢ်အိၣ်ဖှိၣ်အတၢ်ရဲၣ်တၢ်ကျဲၤဖးထီမး အဝဲမံလိာ်ဝဲ, ဝဲလၢကဆိၣ်ဂ့ၤပျၢ်တၢ် နဘၣ်မၢအဘူးကဆၢထၢၣ် တမ့ၢ်တကဲထီၣ်ဝဲဒၣ် တၢ်သူၣ်ဂ့ၤသးကျိၤလၢတၢ်အိၣ်ဖှိၣ်ဖိသ့ၣ်တဖၣ်အဂီၢ်, ပမ့ၢ်ဘၣ်ကီဘၣ်ခဲဘၣ်ဆၣ် ပသရၣ်တဂၤမံလီၤ. မ့မ့ၢ်အဝဲဒ်တမ့ၢ်ဒ်န့ၣ်ဘၣ် ကဲထီၣ်တၢ်မၤလိလၢယဂီၢ်ဘၣ်. ဘၣ်မနုၤလဲၣ် အဝဲသ့ၣ်ညါတၢ်အိၣ်ဖှိၣ်ခဲလၢာ်ခဲဆ့, 2 နၣ်ရံၣ်တဘါယွၤဒံးဘၣ် ထံၣ်ဝဲ မ့ၢ်ဒၣ်ဟဲလဲၣ် မ့ၢ်ဒၣ်ဟဲလဲၣ် သ့ၣ်ညါဝဲကိးဂၤဒဲး, ဒီးကဲထီၣ်ဝဲဒၣ် တၢ်မၤလိလၢပဂီၢ်ဒ်လဲၣ်န့ၣ် အဝဲတုၤဘါယွၤဝံၤဒီး ဒိးစဲးဝဲပှၤကိးဂၤဒဲး အဝဲသ့ၣ်ညါဝဲ, နၢ်ဟူဝဲတၢ်ကစီၣ် ပှၤတဂၤအံၤ အိၣ်လၢအယံၤလီၤ, တၢ်အိၣ်ဖှိၣ်ဖိလီၤ ဘၣ်ဆၣ်အီၤတအိၣ်ဘၣ်, ဘၣ်ကီဘၣ်ခဲ, အဝဲဟဲစိာ်လီၤဝဲဒၣ် ခူလၢဟ့ၣ်ဝဲဒၣ်, ယထံၣ်ဘၣ်လၢယမဲာ်ချံ, မ်ဒီး ပှၤတဂၤန့ၣ် စံးဘျုးဝဲအသရၣ်, အိ ယဘၣ်ကီဘၣ်ခဲခါ ယသရၣ်လၢဟဲဟ့ၣ်ယၤခူခံထၢၣ်, လၢခံန့ၣ် ပဟးကွဲလၢတၢ်ဂၤတလဲၤနီတဘျီလဲၤဒၣ်အသရၣ်, မ့ၢ်ဘၣ်ခိးဝဲ 2 နၣ်ရံၣ်လၢဘါယွၤကဲ 3 နၣ်ရံၣ် ဘၣ်မနုၤအတၢ်တိစၢၤမၤစၢၤအီၤ, လၢတၢ်န့ၣ်အဃိသတးဒီး ကဲထီၣ်စ့ၢ်ကီးတၢ်မၤလိလၢပဂီၢ်, တဘျီဘျီဒီး တၢ်လၢပအိၣ်လၢဟီၣ်ခိၣ်ချၢတၢ်တဘၣ်လီၢ်ဘၣ်စးအိၣ်, ပလဲၤဆူဝါမီၣ်သရၣ်အိၣ်တဂၤ, အဝဲမၤဝဲဒၣ် roll call ကိးမုၢ်နံၤလီၤ. ကိးမုၢ်နံၤန့ၣ် အတၢ်အိၣ်ဖှိၣ်ဖိအိၣ် 302 ဂၤ, တိၢ်နီၣ်ဝဲအမံၤခဲဘၣ်ခဲလၢာ်, တၢ်လၢကဆ့ၣ်နီၤန့ၣ် အမံၤလၢန့ၣ်ကိးခ့မးလီၤ, လဲၤသးလၢခိၣ်ချၢကလုာ်ကလုာ်, တၢ်န့ၣ်သ့ၣ်ညါဝဲကိးဂၤဒဲးလီၤ. အဝၤအမံၤ အမါအမံၤ အဖိအလံၤ သ့ၣ်ညါဝဲကိးဂၤဒဲး မ့ၢ်တၢ်အိၣ်ဖျဲၣ်သ့ၣ်ညါ, တုၤလၢအိၣ်ဘှံးနံၤန့ၣ် အဝဲကိးဝဲအရိခီ, တကွၢ်လီၤလံာ်ဘၣ် ကွၢ်ဝဲတဂၤတဂၤ ယကွၢ်ယကမၢကမၣ်တဘီ, အဝဲသ့ၣ်ညါအတၢ်အိၣ်ဖှိၣ်ဖိကိးဂၤဒဲး အသိကိးဂၤဒဲး အတၢ်ဘၣ်မနုၤလဲၣ်သ့ၣ်ညါဝဲအဂီၢ် တိစၢၤမၤစၢၤဝဲ, လၢတၢ်န့ၣ်အဃိသတး အတၢ်အိၣ်ဖှိၣ်သရၣ်န့ၣ် အဝဲသ့ၣ်ပာ်ဂံၢ်ပာ်ဘါဝဲ အတၢ်အိၣ်ဖှိၣ်သဲးထီသ့ၣ်တဖၣ်ပာ်ဂံၢ်ပာ်ဘါဝဲ, ဆၢဝဲဒၣ်, ဆၢဝဲဒၣ်တၢ်အိၣ်ဖှိၣ်လၢတၢ်သမူအတီၢ် တဘျီဘျီဒီးပထံၣ်ဘၣ်လီၤ, တၢ်ကီတၢ်ခဲအိၣ်ဒီးပှၤလီၤ. အခဲခါဆၢကတီၢ်ခဲအံၤ ပှၤဟးလူၤထဲးပဖိပလံၤသ့ၣ်တဖၣ် လၢဒၢဝဲဒီး အဝဲသ့ၣ်တအိၣ်ဒီးတၢ်ဘံၣ်တၢ်ဘၢ ကဟဲဘါယွၤမ့ၢ်တၢ်ကီတၢ်ခဲ ပကကျဲၤန့ၢ်အီၤဒ်လဲၣ် ပဘၣ်တိစၢၤမၤစၢၤအီၤ, ဘၣ်တဘျီန့ၣ် မုၢ်ပှၢ်ကၠံတဂၤန့ၣ် ကိးယၤ, ကိးယၤန့ၣ် မ့ၢ်စ့ၢ်ကီးယတံၤတဂၤ တဲအသရၣ်ဧၢ ဟဲဘါယွၤလၢယဂီၢ်တဘီ ပကဘါယွၤလၢဟံၣ်လီၤ. ဘၣ်မနုၤအဃိသတးလဲၣ်, ယဖိတဂၤန့ၣ် တၢ်ကလဲၤနုာ်လၢသုးပူၤလီၤ. ဟဲခဲအံၤန့ၣ် ပှၤလဲၤနုာ်သုးပှၤသံ, တၢ်ဒုးတ့မးလီၤ. မ့ၢ်တၢ်တဃိလၢလၢတဂ့ၤ တဲတန့ၢ်လၢၤဘၣ် အဝဲလဲၤဟ့ၣ်လီၤအမံၤန့ၣ်ကလဲၤလီၤ. ဒီးယဘၣ်လဲၤဘါထုကဖၣ်တၢ်လၢအဂီၢ်, ပလဲၤဘါယွၤလီၤ. ပဆၢဂ့ၤဆၢဝါလီၤ. ကစၢ်ယွၤဧၢ ဝံသးစူၤဘၣ်ပူၤဘၣ်ဖျဲးအီၤ လၢတၢ်ဒုးတၢ်ယၤလီၤ. အဝဲလဲၤ လဲၤဒီးအမိၢ်န့ၣ် မၢယဘါထုကဖၣ်တၢ်, အခဲအံၤယဖိန့ၣ် လဲၤတုၤလၢကခ့ၣ်, တၢ်လၢကခ့ၣ်န့ၣ်မ့ၢ်ပှၤခရံာ်ဖိ, အဝဲဒၣ်ပှၤခရံာ်ဖိ လၢတၢ်န့ၣ်အဃိသတး မ့ၢ်ဒုးလီၤအသးန့ၣ် အဝဲခးဝဲကျိ တၢ်န့ၣ် သုတဘၣ်ကခ့ၣ်ရၢန့ၣ်အဂီၢ်န့ၣ် ဘါထုကဖၣ်ဒံးတၢ်ဂီၢ် ဒီးတမ့ၢ်ယခး, အဝဲခးဒီး ကစၢ်ယွၤလၢ ဒီးအဝဲအဲၣ်ဒိးဒ် ကဲ မ့ၢ်တဲဒ်န့ၣ် ကခ့ၣ်ခးအီၤမ့ၢ်ဘၣ်အီၤလဲၣ်, ကခ့ၣ်မ့ၢ်ခးယဖိန့ၣ် သုတဘၣ် ကဘၣ်လဲၤဆူတၢ်အဂၤလီၤ. နဘၣ်ဘါထုကဖၣ်တၢ် တၢ်ကဖးဘၣ် ဖိသၣ်တဂၤအံၤမ့ၢ်ခးကျိန့ၣ် သုတဘၣ် ကခ့ၣ်နီတဂၤတဂ့ၤ, အဝဲသ့ၣ်ပှၤခရံာ်ဖိဆံးဆံးလီၤ. ကခ့ၣ်မ့ၢ်ခးဘၣ်ဆၣ် သုတဘၣ်အီၤတဂ့ၤ, ကျိသၣ်ကလဲၤဆူမူခိၣ်ခဲလၢာ်ခဲဆ့ မၢယဘါထုကဖၣ်တၢ်ဒ်န့ၣ် တၢ်တၢ်ဘၣ်ယၤလီၤ. ဘၣ်ဆၣ်နမ့ၢ်တဘါဒီးဟီၣ်ဧဲ, ဘၣ်ယၤလၢအဖိကသံဟီၣ်ဒီးနဘၣ်ဘါ, ပဘါယွၤလီၤ, ပဘါယွၤဝံၤဒီးအဝဲဟ့ၣ်အတၢ်မၤဘူၣ်သၢကလးညါ, တဲနုာ်ဝဲလၢလံာ်ယဲၢ်ပူၤဒီးယဲၢ်ကွၢ်အီၤ, အဝဲအသူၣ်အိၣ်သးအိၣ်ယၤ ဒီးယတဲနုာ်ဃာ်လၢလံာ်စီဆှံပူၤဒီးယသးပနီၣ်, ကအိၣ်ဒၣ်သၢလါဒီး အဝဲကိးယၤဖိ, သရၣ်ဧၢ, ယမၢနဘါထုကဖၣ်တၢ်, နဘါထုကဖၣ်တၢ်ဒ်လဲၣ်. ဘၣ်မနုၤအဃိသတးလဲၣ်, ယဖိသံ, တၢ်ကီ ကဲထီၣ်လၢ အဃိဒီးယကွၢ် ယအီၣ်လၢလံာ်စီဆှံ, ယထံၣ်အတၢ်မၤကိၢ်, ယလဲၤဟ့ၣ်က့ၤအီၤ, ယဘါထုကဖၣ်တၢ်မး, အဆံးတပျ့ၤဘၣ်, ဒီးတၢ်ဝဲအံၤ ခဲအံၤနမၤတၢ်သ့ၣ်နီၣ်လၢနဖိအအိၣ်န့ၣ် နဖိမုၣ်ကတဲနုာ်ဟီ, ဒီးအဝဲန့ၣ်ကဟံးယၤတၢ်, ကဟံးတၢ်ဒီးလၢဖိမုၣ်ကတဲနုာ်, ကွဲးဝဲအံၤ မၤတၢ်သ့ၣ်နီၣ်လၢအဖိအအိၣ်, ဟဲက့ၤဒီးဟီၣ်, ဟီၣ်ဒီးအဝဲဒၣ်ယဘၣ်စံၣ်တဲၤတဲလီၤ, ဘၣ်ကိၢ်တၢ်နီတမံၤ ကစၢ်ယွၤအဲၣ်နဖိအါန့ၢ်ဒၣ်, လၢတၢ်န့ၣ်အဃိသတးခဲအံၤကိးဝဲလံ, အဝဲလဲၤတုၤလၢ တၢ်ဘူၣ်တၢ်ဘၢလီၤန့ၣ် လိၣ်တ့ၢ်ဒၣ်နၤလီၤ. အဝဲဒၣ်တဟဲဆူနအိၣ်ဘၣ် နကဘၣ်လဲၤဆူအအိၣ်လီၤ. အဝဲကနၣ်, ပစံၣ်တဲၤတဲတၢ်ဒီးပှၤဂၤတၢ်အံၤကနၣ်လၢ သးမံလီၤ, ဘၣ်ဝံၤဒီးပအီၣ်မူဂၤ, ပအီၣ်မူဂၤ ပသးကဟဲက့ၤ အဝဲဟ့ၣ်ယၤတၢ်မၤဘူၣ် သၢကလးလီၤ. တဲဒ်မး, သရၣ်ဧၢ ယစံးဘျုးဘၣ်နၤ အခဲအံၤယသးမံလံ ယဖိန့ၣ်လဲၤတုၤလၢ မူခိၣ်ဘီပူၤလၢတၢ်မုာ်တၢ်ခုၣ်လီၤ. တၢ်ခဲတၢ်ဒုးတၢ်ယၤတအိၣ်ဘၣ်, အနာ်အီၤတက့ၢ်လၢၤဘၣ်, အတၢ်အဲၣ်တီလၢအပာ်တ့ၢ်အီၤတဘၣ်ဆၣ်, တထံၣ်ဝဲလၢၤဘၣ်, သးခုဒၣ်ဝဲ, တၢ်ခုမးတယံာ်ဘၣ်, လၢဟံၣ်မဲာ်ညါန့ၣ် ပှၤအ့ၣ်လိာ်ပှၤနၤ, ယတဲဖိသရၣ် နသးလဲၤကွၢ်ပှၤန့ၣ် ဟဲအ့ၣ်လိာ်သးလၢပှၤမဲာ်ညါန့ၣ် မနုၤလဲၣ်, သးလဲၤကွၢ်, ဖိသၣ်လဲၤကွၢ် ဟဲက့ၤတဲ သရၣ်ဧၢ, တၢ်ကီလံ, ယတဲတၢ်မနုၤကီလဲၣ်, နတဲလၢနရှဲအီၤဆူမူခိၣ်ဘီပူၤလၢနဟဲက့ၤတုၤ, ဟဲက့ၤတုၤမ့ၢ်လဲၣ်ဘၣ်, နကွၢ်အဝဲဒၣ်ဟဲက့ၤဘၣ်, ဟဲက့ၤလီၤ, ဝဲဒၣ် တၢ်ကီဘၣ်အံၤသးအံၤ, ဝဲဒၣ်ယတဲအီၤလၢတဘၣ်သံအီၤသံယၤလီၤ, ယတဲအီၤလၢယရှဲမူခိၣ်အီၤ, ယလဲၤတုၤလီၤ ဟဲက့ၤတုၤအီၤ, အဝဲကွၢ်ဝဲ ဟဲက့ၤ Hallelujah ကစၢ်ယွၤန့ၣ်ဂ့ၤဝဲလီၤ, ကဲလီၤတၢ်ဒ်လဲၣ်, တၢ်ဒုးကဲလီၤဘီဒၣ် ဝဲဒၣ်အံၤ တၢ်ဃ့ၢ်ဘီလီၤ, အဝဲန့ၣ်တမ့ၢ်လၢ အတၢ်ဒုးအိၣ်အဃိသတးလဲၤအိၣ်, မ့ၢ်ဒၣ်လၢ တၢ်အဲၣ်ဒိးပာ်တ့ၢ်အဃိသတး အသးဆါဒီး အဝဲလဲၤလုၢ်သုးဝဲ, တုၤလၢ တၢ်ဒုးကဲလီၤ ပှၤခးထီၣ်ဒိလီၤ အဝဲဃ့ၢ်လီၤ, ပာ်တ့ၢ်အကျိဃ့ၢ်လီၤ, ယတဲနခးသံကဆ့ၣ်ပှၤ, တခးနီတဂၤဘၣ်, ကဆ့ၣ်ခးခးယၤလီၤ, ယဃ့ၢ်ဝဲဒီးအဝဲခးတဘၣ်, ဟးဖျိးလၢပှၢ်ပူၤသၢလါ, လၢတၢ်န့ၣ်အဃိသတးဒီး ပှၤနာ်ပှၤဆိကမိၣ်လၢအဝဲသံဒီးပှၤဆှၢလီၤတၢ်ကစီၣ်အီၤ, အဝဲတဘီဟဲက့ၤအီၤ အိၣ်တ့ၢ်အဖျၢၣ်ခံတဘ့ၣ်လီၤ တၢ်ဂၤတၢ်မၢ်တအိၣ် အမဲာ်တၢ်ဒ်သိးတၢ်ပျုၢ်လီၤ. ဘၣ်ဆၣ်အဝဲစံးထီၣ်ပတြၢၤ ကစၢ်ယွၤဂၤအံၤဂ့ၤဝီ, အဝဲအီၤအုၣ်က့ၤခီၣ်က့ၤယၤလၢတၢ်သံကဒုကစၢၢ်ကဆူးပူၤလၢၤဝဲဒၣ်, ယတဲ ဘၣ်အံၤဘၣ်အံၤ, ဘၣ်အံၤဘၣ်အံၤ ပိာ်မုၣ်ဂၤ, ယကထံၣ်လီၤ, ပိာ်မုၣ်ဂၤ ယသးကထံၣ် အမိၢ်လၢဟဲကိးယၤ, ကနၣ်ကစၢ် ကနၣ် ကနၣ် အိၣ်ဝံသးစူၤဆ့နီၤ, ယတဲဘၣ်မနုၤလဲၣ် အခဲအံၤ ယသးခုဝဲ ယဘၣ်တဲဒ်လဲၣ် ယတဲတဘၣ်အဃိသတး မ့ၢ်ဒၣ်ဘၣ်က့ၤနီတဂၤတဂ့ၤ ယကလဲၤ မ့ၢ်ပှၤ order ဒၣ်လၢဖးထံဒီးနၢ်ဘျါ, ပကဘါယွၤလီၤ, ဘၣ်ဘါယွၤမနုၤလဲၣ်, တၢ်စံးဘျုးစံးဖှိၣ်အီၤ အခဲအံၤယဖိဒၣ်န့ၣ် ဟဲက့ၤဘၣ်, ဟဲမ့ၢ်ကဲပမၤတၢ်သ့ၣ်နီၣ်ဘၣ် အခဲအံၤတၢ်စံးဘျုးစံးဖှိၣ်, ယမဲာ်သးကိၢ်ပတုာ်လၢ ယကဘၣ်ပာ်မ့ၢ်ပာ်တဘၣ်, ပှၤဟဲကနၣ်တၢ်န့ၣ် ပှၤသးခုဝဲ, ပှၤသးခုဒီးပှၤနံၤအီၤ, ဒ်သိးပှၤနံၤဘၣ်ယၤ, ယအိၣ်တမုာ်လၢၤ ယတဲ, ယကက့ၤလီၤမး, တဲယၤလီၤ, ကွဲသရၣ်အဂၤမး, တမ့ၢ်ဘၣ်, နပျဲၢ်လီၤ နဘၣ်, နဘၣ်မၤလီၤ, တၢ်ကီ, မ့ၢ်ကလၢမထံလၢမူခိၣ်ဒီး, မထံလၢဟီၣ်ခိၣ်ဒီး, ပဘၣ်ဘါ, ယဘၣ်ဟီသရၣ် ယသးတမုာ်နီတစဲးဘၣ်, ကစၢ်ယွၤယၤ ယမၤပူၤမၤဖျဲးဘၣ်လၢတၢ်သံလီၤ, အဝဲအုၣ်က့ၤခီၣ်က့ၤပှၤ တၢ်စံးဘျုးလီၤ, ပဘၣ်ဟီသရၣ်တၢ်တၢ်ပှၤပှၤလီၤ, ဟီသရၣ်လၢဝံၤ, အဝဲဟ့ၣ်ယၤတၢ်မၤဘူၣ်ဘၣ်ဒီး ယကွၢ်အသၢကလးအီၤ ပှၤက့ၤလီၤ, ပှၤက့ၤယဲဒၣ်ယသးက့ၤ, ကနၣ်ခီမီက့ၤဒံးဒံး, ယတဲလၢတၢ်အိၣ် 2 နၣ်ရံၣ်လီၤ, ပဟဲလၢဂီၤခီ 7 နၣ်ရံၣ် ခဲအိၣ် 2 နၣ်ရံၣ်လီၤ, အဝဲဒၣ်, အံၤ, ဟဲယအဲၣ်ဒိးတဲပီၢ်တၢ်လၢနၤ, ယတဲနတဲပီၢ်တၢ်မ့ၢ်ယပျံၤလီၤလီၤ, အဝဲဒၣ်ဟဲ, ဒီးထံၣ်ကိးယၤလၢအဒၢးပူၤ မုၣ်ကမဲအဒဲအံၤ နလဲၤနုာ်ပူၤနီတဘျီဘၣ်, လဲၤနုာ်ပူၤအခံတဘျီ, ယကွၢ်အိၣ်လၢတၢ်လီၤဆူၣ်လီၤစဲ, ယတဲ, နတၢ်ခါပတဲတၢ်တဘျီဘၣ်, အဝဲဒၣ်တမ့ၢ်ဘၣ်ဟဲနုာ်လီၤ, အဝဲယလဲၤနုာ်ဘၣ် အဝဲကးတံာ်တြဲၤဝဲ, ယတဲ, မၤဒ်န့ၣ်တဂ့ၤဘၣ်, နတၢ်ဘျီပှၤအိၣ်န့ၣ်သၢဂၤနွံဂၤဘၣ်, ပှၤကဆိကမိၣ်န့ၣ်, တဲဒၣ်ဒီးနမ့ၢ်ဆ့ၣ်နီၤဖဲဒၣ် နကဆ့ၣ်နီၤအိၣ်ဒၣ်အကတၢၢ်န့ၣ်, ယတဲ, မၤဘူၣ်ဘၣ်အံၤတဲ, တဲဒၣ်ဒီးနမ့ၢ်ဆ့ၣ်နီၤဖဲ, နအံၤဘၣ်ဆ့ၣ်နီၤယတဲ, မၤချ့ချ့မး, ဘၣ်ဘျဲၣ်, ပမ့ၢ်အိၣ်ယံာ်ဘၣ် တဟိဘၣ်အံၤတဲ, အဝဲဒၣ်နဟးဆိကမိၣ်တၢ်မဲာ်, ယတဲတမ့ၢ်ဘၣ်ယတဲ, ယမဲာ်သးအိၣ်တဲဆံးဆံးဘီ, ကတဲချ့ချ့, အခဲအံၤ, ယဖိန့ၣ်မး ပမၤန့ၢ်ပ့းစ့ၣ်အံၤလီၤ, အဝဲသံန့ၣ်မး, အခဲန့ၣ်ပှၤဟဲက့ၤတုၤ ပှၤမ့ၢ်လဲၤတဲဘၣ် ပပ့းစ့ၣ်အီၤဒီး တမ့ၢ်ပမၤကလ့ၢ်လၢၤ, ဒ်လဲၣ်အဝဲဘၣ်ဆၣ်ပှၤကက့ၤဖီၣ်အီၤ, လၢတၢ်န့ၣ်အဃိသတးဘၣ်မၤဒ်လဲၣ်, နအဲၣ်ဒိးမၤဒ်လဲၣ်, ယအဲၣ်ဒိးဆှၢအီၤဆူမလ့ၡါလီၤဒီး, ယအဲၣ်ဒိးဆှၢမလ့ၡါ, ယတမ့ၢ် angel, သရၣ်တသ့ၣ်ညါမ့ၢ်တၢ်ဘၣ်, ယဆိကမိၣ်အီၤပှၤအိၣ်လၢ, သရၣ်တဂၤပတကိးလၢအိၣ်လၢကီၢ်သးအိၣ်ဘၣ်, လၢတၢ်န့ၣ်အဃိသတး, ယဆဲးကျိး, အယီၢ်ပှၤတဂၤ, အဲၣ်ဒိးလဲၤလၢမလ့ၡါ, ဖိသၣ်တဂၤ, မ့ၢ်လၢတၢ်ဒုးတၢ်ယၤအိၣ်ဝံၤဒီး ပှၤမၤစ့မုၢ်ထါအဃိသတး နတူၢ်လိာ်ကသ့ဧါ, အိၣ်ဟဲဆှၢလီၤတဟါညါ, ခဲမုၢ်ဆ့ၣ်န့ၣ် ပှၤကလဲၤအိၣ်ပှၤသကိး, ဆှၢလီၤတဟါညါဆဲးဆဲးနီၤ, လၢန့ၣ်တဂၤတၢ်အစ့ၣ်မံၤအီၤ အဝဲနၢ်ဟူ, အိၣ်ကစၢ်ယွၤဘျုးဖှိၣ်လီၤ, သရၣ်အိၣ်ယစံးဘျုးဘၣ်နၤလီၤ, ယစံးဘျုးဒီး ယကက့ၤလီၤ, တက့ၤဘၣ်တဲဒၣ်, လဲၤဆှၢလံယၤဆူ, ဘီထိၣ်, ပကလဲၤဆှၢ, ယကဘၣ်ဆှၢအီၤဒီး တၢ်တဂၤယစံးဆၣ်လီၤယသးလၢ, ယဆှၢအီၤဆူမူခိၣ်ဘၣ်တတ, ယကဘၣ်လဲၤဆှၢဆူမလ့ၡါ, လၢ highway stand န့ၣ်, ယကဒၣ် တမ့ၢ်ကကး, တ ပှၤဂၤလဲၤဆှၢမး, တလိၣ်ဘၣ်လၢနဘၣ်လဲၤဆှၢလီၤ, ဟဲက့ၤထီၣ်တၢ်ဘျီ, ဟဲက့ၤထီၣ်လီၤဘၣ် က့ၤဒုးအါလီၤ, ယတဲဘၣ်မနုၤလဲၣ်, ပှၤကွၢ်ဝဲအါန့ၣ်, ယပှၤကွၢ်လၢသရၣ်လၢမုၣ်ကမဲလၢယလဲၤ, ထဲန့ၣ်ပှၤကွၢ်, ယဲဒၣ်တၢ်ကိးဘၣ်အံၤဒၣ်အံၤ, ယတၢ်ဘျီယတကဲလီၤလၢၤဘၣ်, ကိးအဖိ အဖိခွါန့ၣ်ယၤဒီးသၢဂၤ, ကးတံာ်အတြဲၤ, ဘါထုကဖၣ်တၢ်လၢ, ယဖိကလဲၤဆူမလ့ၡါ ကလဲၤသးဘျ့ဘျ့ဆှၢဆှၢ, ယ confidence တအိၣ်လၢၤဘၣ်, ကစၢ်ယွၤဧၢ, မၤဂၤဒီးအံၤ တၢ်တဂၤအံၤ ယမ့ၢ်ဆှၢတတုၤနီတဘျီဘၣ်, အခဲအံၤယဘၣ်ဆှၢဆူမလ့ၡါလီၤ, လၢတၢ်န့ၣ်အဃိသတး ကတုၤဂၤတတုၤတဲတဘၣ် ဘၣ်ဆၣ်အိၣ်လၢနစု, ယပာ်ဂံၢ်ပာ်ဘါ ဝံသးစူၤဆှၢအီၤလီၤ, ပဟဲက့ၤထီၣ်လီၤ, အဝဲ အဘျီတဟ့ၣ်ယၤဒ်လဲၣ်လၢၤဘၣ်, တၢ်လဲၤလၢဘၣ်လၢအဒၢးပူၤ, ဘၣ်လၢအဝဲ ပဒိးလီၤကါ, ပလဲၤ ဆူ highway ဖဲန့ၣ် ပပှ့ၤလဲၤမးန့ၣ် ပတီၢ်လီၤ, ယဘၣ်လၢကဟါမၢ် ယဘၣ်ကွၢ်ထွဲအီၤလံ, အဝဲန့ၣ်ကွၢ်ထွဲ, ကွၢ်ထွဲဝဲဒီး မီထိၣ်န့ၣ် ဟးထီၣ်မး, ပူၤမးဒီးဟဲက့ၤ, ယဘၣ်က့ၤဆှၢ, မ့ၢ်ယဘၣ်ဟဲက့ၤဆူယဟံၣ်, ဟဲက့ၤနီၣ်ကါဆူဟံၣ်, တုၤလၢဟံၣ်ဂၤ အိၣ် 7 နၣ်ရံၣ်, ဟးထီၣ်လၢဝီခီ 7 နၣ်ရံၣ် ဟဲက့ၤလၢ 7 နၣ်ရံၣ်, ယမါလၢထံၣ်ယၤဘၣ်, ဟ့ၣ် ယကိးနၤ phone နပ့ၤဟး phone, နလဲၤဖဲလဲၣ်, လဲၤဖဲလဲၣ်ဘါယွၤမး, နလဲၤဘါယွၤဖဲလဲၣ်, တဲယတဲနၤ ပလဲၤဘါယွၤမုၣ်ကမဲဒၣ်န့ၣ်ဟံၣ်မး, ပဘါယွၤဟံၣ်လီၤလဲၣ်, ဝီခီ 7 နၣ်ရံၣ်မး, တဲဝီခီ 7 နၣ်ရံၣ်, နလဲၤဖဲလဲၣ်, လဲၤလီၤမုၢ်ဂၤ, နလဲၤဖဲလဲၣ်, ယလဲၤဒၣ်မုၣ်ကမဲ ယမါလၢတသ့ၣ်ညါဘၣ်လီၤ, တဲအခဲအံၤပှၤလဲၤအိၣ် 7 နၣ်ရံၣ်, ဒုးဘါယွၤဒီနံၤလၢ်, ဒီနံၤလီၤ, ပှၤဘါယွၤလၢပှၤဟံၣ်ဒီနံၤတၢ်ဟူဘၣ်, လၢတၢ်အိၣ်ဖှိၣ်ပူၤန့ၣ် တဲဘၣ်ဟဲလီၤယၤန့ၣ်, အဝဲသံကွၢ်ယၤ, ဒီးလၢအနီၢ်ကီၢ်လီၤ, ဘၣ်ဆၣ်ဒီးအဝဲတနာ်ဘၣ်, နဘါယွၤဒီနံၤဧါ, ဒီနံၤလီၤ, အဝဲတနာ်, နတၢ်ကဲထီၣ်သးန့ၣ်, ယကတဲန့ၣ်ဖးထီအံၤလီၤ, အဝဲတနာ်ယၤလၢၤဘၣ်, တၢ်နလဲၤလၢဝီခီ 7 နၣ်ရံၣ် နဟဲက့ၤလၢ နဘါယွၤဒၣ်မုၣ်ကမဲဟံၣ်တဖျၢၣ်လီၤန့ၣ်, တၢ်တနနာ်နၤလၢ, တဲဒၣ်ဒီနံၤ ယတၢ်အိၣ်မ့ၢ်ဒီးယၤမ့ၢ် ကဒီးလၢအီၤလၢမုၣ်ကမဲဟံၣ်လီၤ, တၢ်တဂၤတၢ်တဂၤ, ဘၣ်ဆၣ်ယသးတမံၤ ယတဲလၢတသ့ၣ်ညါနဝၤအတၢ်ကီတၢ်ခဲဘၣ်, ယတၢ်ကီတၢ်ခဲအိၣ်ဒၣ်လၢမုၣ်ကမဲတဂၤလီၤ, တၢ်ကီမနုၤလဲၣ်, ဘၣ်ဘၣ်, ယဘၣ်ထုးထီၣ်ဟံၣ်အအံၤ လၢထံၣ်အနံၣ်ဒဲခံဖျၢၣ်ညါ, လၢနတဲဒီနံၤန့ၣ်ခံဖျၢၣ်လီၤ, တၢ်ဝဲဒၣ်ဝဲတၢ်, မုၢ်ဝါထီၣ်, ကအိၣ်ဒၣ် တသီဒီးခံသီလီၤ, ပှၤအိၣ်လၢ ကီၢ်သရၣ်စဲးယၤဖိ သရၣ်ဧၢ နဆှၢလီၤပှၤလံဧါ, ဟဲ, ပဆှၢလီၤပှၤ အိၣ်ခံသီလီၤ, တလဲၤတုၤလံဧါ, အထၢၣ်ဒုးဟဲတုၤ, ပှၤကညီတပာ်, ပှၤကညီဟါမၢ်, အထၢၣ်အထၢၣ်အိၣ် မၤပိာ်က့ၤအိၣ် အ telephone အိၣ် တၢ်ခဲလၢာ်အိၣ် ပှၤကညီတပာ်အိၣ်လီၤ, တၢ်ကီ, နဝဲဒၣ်အမိၢ်လဲၣ် အမိၢ်အန့ၣ်, ဆဲးကျိးယၤ, မၤဘၣ်န့ၣ် တၢ်ကမၣ်အံၤန့ၣ် ဘၣ်မနုၤ တၢ်မၢဘၣ်နၤဃု တၢ်ကမၣ်အံၤအီၤ, အဝဲနကဲဘၣ်ယသရၣ်ကမၣ်အံၤတဒၣ်, တမ့ၢ်ယတၢ်ကမၣ် အဝဲတၢ်ကမၣ်အံၤတဒၣ် ယတဘၣ်, တၢ်ဖိဟါမၢ်ဂၤအံၤ, မဲာ်ညါန့ၣ်ကိးညါန့ၣ်, သ့ၣ်ကွဲကွဲတီၢ်ဒ်န့ၣ် အဝဲရှ့ၣ်ကွဲဟါမၢ်မ့ၢ် ကဲထီၣ်ပှၤကုၢ်ဂၤ, မ့မ့ၢ်ပှၤဖီၣ်ဂၤ, မ့မ့ၢ်လဲၤတုၤဖျဲး, တသ့ၣ်ညါ, အဖိဒၣ်တၢ်အံၤတ container စဲး, တပဘၣ်တဘၣ်, ယတၢ်အံၤတလဲၤဟံၣ်န့ၣ်, အဝဲမ့ၢ်ထုးလီၤယၤလၢသရၣ်ကထုးလီၤကစၢ်, ကအိၣ်ဝဲဒၣ် 6 လါဒီး 7 လါ, အဝဲဟါမၢ်, အမိၢ်တဂၤန့ၣ် ဟီၣ်ဒၣ်ကိးမုၢ်နံၤ, ယတလဲၤဟံၣ်နီတဘျီလၢၤဘၣ်, ယမ့ၢ်လဲၤဒၣ်အံၤ ယမါတအဲၣ်ဘၣ်, ယမ့ၢ်လဲၤတဘျီ ယဒီနံၤဒီနံၤလၢပှၤတအဲၣ်ဘၣ်, အဝဲဟီၣ်, လၢခံတနံၤန့ၣ် ယနၢ်ဟူက့ၤတၢ်ကစီၣ် 6 လါလီၤ, 6 လါပှဲၤလီၤမး ယနၢ်ဟူက့ၤတၢ်ကစီၣ်, အဝဲတဲ, သရၣ်ဧၢ နအိၣ်ဆူၣ်ဧါ, ယသ့ၣ်ညါပှၤကလုာ်အံၤ, တၢ်သီထီၣ်အံၤ, တၢ်နါစိၤတဂၤ တၢ်ဒဲးဘးတဂၤ, ယဆၢဂ့ၤဆၢဝါလၢညါ, နအိၣ်ဖဲလဲၣ်, တၢ်အိၣ်လၢတဝဲၢ်, ဟဲ, ဘၣ်မနုၤနဆဲးကျိးပှၤလဲၣ်, နဟါမၢ်ပစိၤနသံ, တသံဘၣ်, တၢ်အိၣ်သရၣ်, ဒီးဘၣ်မနုၤနဆဲးကျိးလဲၣ်, ဆဲးကျိးတၢ်မနုၤမးတအိၣ်ဒီး ဆဲးကျိးတသ့ဘၣ်, တၢ်ဒ်လဲၣ်ဃီလဲၣ်နက, တၢ်ဟဲဒီးပဲာ်ပာ်ဒီနံၤဃိသတး ဟဲတုၤလၢတဝဲၢ်န့ၣ် စံးဒီးအီၣ်မ့ၤန့ၣ်, အီၣ်မ့ၤဒီး မံတဂံၢ်ဘၣ်တၢ်, မိၢ်တကီဟးထီၣ်တသ့ၣ်ညါ, ကါတခိၣ်ဒၣ်အံၤ, လၢတၢ်မံခ့မ့ၢ်တဂုာ်က့ၤအပှၢ်တဘၣ်လဲၣ်, လဲၤတုၤလၢန့ၣ် အဝဲအိၣ်တုၤဖဲန့ၣ်, အစ့အီၤတအိၣ် ဘၣ်ပိာ်တ့ၢ်အီၤတအိၣ် ဖိအီၤတအိၣ် တၢ်မနုၤမးတအိၣ်, တဝဲဒၣ် ဘၣ်တဘၣ်, ဃ့ဘၣ်ဃ့အိၣ်ဖဲပှၤဆါမ့ၢ်အဆၣ်ဒီး ပှၤဆါမ့ၢ်အတၢ်ကွၢ်သးမံၤအီၤ အတၢ်ဒိးအီၣ်ဒိးဒိးအီၣ်မ့ၤကဆှီမၤတၢ်တဟ့ၣ်သ့နီတဘ့ၣ်ဘၣ်, မ့ၢ်အတၢ်သ့ခွါ, ဒီးမ့ၢ်မၤကဆှီသရၣ်ဘၣ်က့ၤပှၤကုၢ်ဖဲန့ၣ် ထမင်းစားကြိုခါ, ဖဲန့ၣ်6 လါ, ယသးခုအီၤလီၤ တၢ်ကီတၢ်ခဲဘၣ် ဘၣ်ဆၣ်ပှၤဒၣ်အိၣ်6 လါပှဲၤလီၤဝဲ, လဲၤအဲၣ်လီၤတၢ်လၢပှၤဖိမုၣ်ဧါလီၤ, လၢပှၤဆါမ့ၢ်အဖိမုၣ်, ဝဲလၢ လၢခံလၢ တၢ်အဲၣ်ဒိးဖျီတၢ်သးန့ၣ် ဟဲဖျီတၢ်တဒၣ်, တလဲၤဘၣ်, တၢ်န့ၣ်ယၤဒ်ပာ်အံၤထဲန့ၣ်ကီတဂၤလီၤ, အမိၢ်တဲ သရၣ်ဧၢ နပလဲၤယၤကဖျီသး တဘၣ်လဲၤဖျီဘၣ်အံၤ တလဲၤဘၣ်, ယတလဲၤဘၣ် ယဘၣ်တၢ်ယတအဲၣ်ဘၣ် ယတဲ ဘၣ်လဲၤ ပှၤတဂၤပဆှၢတၢ်တန့ၣ် ယဆှၢ ယမ့ၢ်တဲအီၤလဲၤဆူမူခိၣ်ဟဲက့ၤ, ယမ့ၢ်တဲအီၤလဲၤဆူကီၢ်သီ လဲၤဒီးဟဲအိၣ်တ့ၢ်ယၤလၢ တဝဲၢ်, ယမ့ၢ်တဲအီၤသံန့ၣ် ဖျီအသး, တၢ်တလိၤတဃီၤဒီတမံၤ, လၢအဃိန့ၣ် ယမံၤဟးဂီၤ, တၢ်လၢပဆှၢဘၣ်န့ၣ် တမ့ၢ်တၢ်အညီ, တနံၤညါအံၤတၢ်ပဆှၢဘၣ်န့ၣ် ဆှၢဘၣ်ဆူတၢ်သမူအသီတဂၤ, ဒ်အကတၢၢ်တခါန့ၣ် ပဆှၢဘၣ်ဆူလဲၣ်, ပဆှၢဘၣ်ဆူမူခိၣ်ဘီ, ဒ်သိးပတၢ်အိၣ်ဖှိၣ်ဖိသ့ၣ်တဖၣ် ဘၣ်ဆူလၢမူခိၣ်ဘီ မ့ၢ်ဝဲဒၣ်ပတၢ်မုၢ်လၢ်အဒိၣ်ကတၢၢ်, ကဘၣ်ဆှၢပှၤဆူ မူခိၣ်ဘီ ကဘၣ်တူၢ်ဝဲဒၣ်, သရၣ်အ့မၠၣ်ကၠီၣ် အိၣ်လၢကီၢ်ပယီၤဘျၢထံခဝ့ၡၢၣ်, မ့ၢ်ဝဲနရၢၢ်ဖးဒိၣ်အံၤ, ဟါ, နရၢၢ်တဂၤန့ၣ် အဝဲပာ်ကဖၢလီၤတၢ်ဖဲန့ၣ်အခါန့ၣ် ပှၤခရံာ်ဖိအိၣ်35000, လၢကီၢ်ပယီၤဒီဘ့ၣ် 35000, 1962 န့ၣ် အဝဲကဲဝဲဒၣ် secretary ဖးဒိၣ်, တနံၤန့ၣ် အဝဲတၢ်အိၣ်ဖှိၣ်အိၣ်လၢ Paris လၢ France ဒီးလီၢ်ကဘီယူၤ, ဖဲန့ၣ်အခါန့ၣ် ကဒီးဘၣ်ကဘီယူၤန့ၣ် တမ့ၢ်တၢ်ညီ အဝဲဘိဒီးလီၢ်ကဘီယူၤဟဲ, ဖဲကပၤန့ၣ် အိၣ်ဝဲ Germany မုၣ်တဂၤအတၢ်ဒီတၢ်ဒီး, ဟဲဟဲဟဲယံာ်ဒီးအတၢ်သံကွၢ်, နမ့ၢ်မတၤလဲၣ်, တၢ်မ့ၢ် secretary ဖးဒိၣ်, တၢ်မ့ၢ်ဝဲဒၣ် နရၢၢ်ဖးဒိၣ်လၢကီၢ်ပယီၤလီၤ, ဟါ, နမ့ၢ်ကီၢ်ပယီၤ နရၢၢ်, နတၢ်အိၣ်ဖှိၣ်ဖိဝဲ 35000, တကၢ်လီၤ, 35000ညါ, ဒီး သးမူဒါအိၣ်ဖးဒိၣ်လၢပှၤ35000အဖီခိၣ်, လၢတၢ်ဒုးဃီသး တၢ်ဟဲထီၣ်တၢ်မၤလိ, တၢ်ဟဲထီၣ်ဝဲဒၣ်တၢ်အိၣ်ဖှိၣ်, အဝဲပာ်ကဖၢလၢတၢ်တဲ, မူဘၣ်ယဲအတၢ်ကနၣ်ကနၣ်ကနၣ်ယံာ်ယံာ်တဲ, နမၤန့ၢ်လါလဲ ယမၤန့ၢ်လါလဲ, ပှၤဟ့ၣ်ဒိအီၤယၤ ဒီးတၢ်မၤဘူၣ်မၤတီၢ်ယမၤန့ၢ်, တၢ်ခဲလၢာ်ဘၣ်လီၤဝဲသး အဝဲသးခု, အတၢ်သံကွၢ်, ဒီးယတၢ်သံကွၢ်နၤတခါ ပှၤ35000 မ့ၢ်တလဲၤတုၤလၢမူခိၣ်ဘီမုၢ်န့ၣ်, မ့ၢ်နမူဒါစ့ၢ်ကီးဧါ, တဲတဘၣ်, တဲတဘၣ်လၢ, တမ့ၢ်ထဲ ဟီၣ်ခိၣ်ဘၣ်နီၤ, ပတုၤလၢအဝဲသ့ၣ်အသး တၢ်အိၣ်ဖှိၣ်ဖိသ့ၣ်တဖၣ် အသးသမူကဘၣ်တုၤဆၢမူခိၣ်ဘီမုၢ်ကိးဂၤဒဲး, မ့ၢ်ဝဲမ့ၢ်တၢ်အမူဒါလဲၣ်, မ့ၢ်ဝဲဒၣ်တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်အမူဒါ, တၢ်အိၣ်ဖှိၣ်ခိၣ်နၢ် အမူဒါ ပမ့ၢ်ကွၢ်ထံထံဒုး မ့ၢ်တၢ်လၢ အကါဒိၣ်ဒီးတၢ်ဝံတၢ်ယိးဃၢလီၤ. ပှၤပတၢ်အိၣ်ဖှိၣ်ဖိအိၣ်ပှဲၤဂၤလဲၣ်, အခီပညီဒ်ပတၢ်အိၣ်ဖှိၣ်န့ၣ် အိၣ်ဝဲဃိးကယၤတဂၤ, ပှၤဃိးကယၤတဂၤအံၤန့ၣ် မ့ၢ်သံန့ၣ် အဝဲသ့ၣ်ကဘၣ်န့ၢ်ဘၣ်တၢ်အုၣ်က့ၤခီၣ်က့ၤမုၢ်မုၢ်နီၢ်နီၢ်, ကဘၣ်တုၤဆၢမူခိၣ်ဘီမုၢ်, ပဘၣ်က့ၤထံၣ်က့ၤအီၤ ပမ့ၢ်တက့ၤထံၣ်အမံၤဟါမၢ်န့ၣ် အဝဲန့ၣ်ဒုးတကဲဘၣ်, အဝဲန့ၣ်ဒုး ပမူဒါတလၢပှဲၤဘၣ်. လၢတၢ်န့ၣ်တၢ်လၢ အဝဲသ့ၣ် ကဘၣ်ဆှၢဝဲဒၣ်ဆူမူခိၣ်ဘီမုၢ်အတုၤဘၣ်. အဝဲန့ၣ် အိၣ်ဒီးတၢ်စူၢ်တၢ်နာ် တၢ်မုၢ်လၢ် တၢ်အဲၣ်တၢ်ကွံခဲလၢာ်ပကဘၣ် ဘီန့ၢ်အီၤ, လၢတၢ်န့ၣ်အဃိသတးဒီး ပပၢတၢ်ဒီးဆှၢတၢ်တၢ်အိၣ်ဖှိၣ် လၢခိၣ်နၢ်သ့ၣ်တဖၣ်န့ၣ် မ့ၢ်ဝဲဒၣ် တၢ်လၢအကါဒိၣ်လီၤ. ပကပာ်လုၢ်ပာ်ပှ့ၤဝဲဒၣ် ပမူဒါသ့ၣ်တဖၣ် ပကဆှၢသကိးပှဲၤဒီး ကဲ တၢ်မၤလိဒ်ပမၤတၢ်ထဲအံၤဒီး ခဲအံၤဒီး ဘၣ်လံတနီၤ ဘၣ်ဒ်အဘၣ်လီၤ, တၢ်သံကွၢ်မ့ၢ်တအိၣ်ဒီး ပက့ၤလီၤ. ယကနၣ်သုဆ့ၣ်နီၤ တၢ်ဘှံးတၢ်ယဲၢ်, တၢ်လၢတၢ်မၤလိန့ၣ် ပှၤလၢအတဲတၢ်တၢ်တဘှံးတၢ် ပှၤဆ့ၣ်နီၤကနၣ်တၢ်ဘှံးတၢ်မနုၤ တၢ်ဘျီဘဲ, တၢ်ဘျုးတၢ်ဖှိၣ်လီၤ. ယွၤဆိၣ်ဂ့ၤသုကိးဒံကိးဂၤဒဲးလီၤ. ပစံးဘျုးဘၣ်က့ၤ ပသရၣ်လၢ အဝဲကွဲယၤဘၣ်, လၢတၢ်တမုၢ်လၢ်အပူၤဒီးပထံၣ်ဘၣ် ပဟဲထံၣ်ဘၣ်သု လၢဟ့ၣ်ခီဟ့ၣ်နီၤဘၣ်သုအဃိသတး မ့ၢ်တၢ်ဘျုးတၢ်ဖှိၣ်ဖးဒိၣ်, မ်ယွၤဆိၣ်ဂ့ၤဘၣ်သုကိးဒံကိးဂၤဒဲးန့ၣ်တက့ၢ်. တၢ်ဘျုးလီၤ.